ကဲ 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 စိမ့ၢ်ဆၢန history ဟဲလီၤလံနီၤ, တနံၤညါန့ၣ် ကဲဟဲတဲဘၣ်ဃးဝဲဒၣ်ပုၢ်ဝဲၢ်နီၢ်ကၠီကိးဂၤဒဲးနီၤ, မုၢ်ဂၢ်ဖါတံၢ်လၢကနၣ် Facebook တဖၣ်ကိးဂၤဒဲးနီၤ. အဃိန့ၣ် တနံၤညါအံၤန့ၣ်မ့ၢ် ကဲဟဲတဲဝဲဒၣ် ဖါတီၢ်ဘ့ၣ်ဒီးဖါလဲနၤနီၤ, ခံကူတကူနီၤ, ပတမၤယံာ်မၤမီၢ်လၢၤဘၣ်နီၤ, ကနၣ်ကွၢ်မ့ၢ်မုာ်နီၤ, ကနၣ်ကွၢ်မ့ၢ်မုာ်ထံဆံဆါ ကနၣ်ဃုဖိဖီနီၤ. အဃိန့ၣ် ကနၣ်မ့ၢ်မုာ်ဒီး ကိး like ကိး share ကိး subscribe န့ၢ်ယၤယဲၢ်, ဟ့ၣ်ဂံၢ်ဟ့ၣ်ဘါယၤယဲၢ်နီၤ. အဃိန့ၣ် ခဲအံၤလၢယ subscribe န့ၣ် အိၣ်စးဒ့ အဃိန့ၣ်နီၤ. ကိး like တဂၤမ့ၢ်ကနၣ်ဘၣ်တဂၤတဖျၢၣ် ကိး like ကိး share နီၤ. အဃိန့ၣ် ပတမၤယံာ်မၤမီၢ်လၢၤဘၣ်နီၤ, ပမ့ၢ်မၤယံာ်လီၤယံာ်ထီၣ်ခီလီၤလီၤလီၤ အဃိန့ၣ်နီၤ. ပကလဲၤတၢ်ဃဲပူလီၤနီၤ. တၢ်တဲဝဲဒၣ်တဘျီညါအံၤယါနီၤ, မ့မ့ၢ်လၢအဝဲဒၣ် မိၤဆိဖါလဲနၤ မိၤဆိဖါတီၢ်ဘ့ၣ်န့ၣ်နီၤ, တမၤယံာ်မၤမီၢ်ပာ်လီၤဘၣ်နီၤ, အိၣ်ဝဲဒၣ်ဒီး တၢ်အံၤဒုးကဘၣ်ဘူးကဘၣ်မၤဒ်လဲၣ်နီၤ, တၢ်အံၤဆိကမိၣ်လီၤဘၣ်ဒီး တၢ်အံၤကဘၣ်လဲၤမၤစၢၤမ့ၢ်ဝဲတဝီဖိဝဲ ဖုၣ်ခ့ဖးပှၢ်ဒီး တၢ်အံၤ ထယၤခိၣ်ခံဒီးတဘၣ်တဘၣ်နီၤ. တဲလီၤဖးခံန့ၣ် ဝံၤဒ်ဝံၤတၢ်ယါနီၤ. တၢ်ဒုးအဝဲဒၣ် မိၤဆိဖါလဲနၤ ယကက့ၤဆိဒ်ဧါ ဖါတီၢ်ဘ့ၣ်တဲယါနီၤ. မ့ၢ်က့ၤဒီးက့ၤလၢက့ၤက့ၤလၢဝဲဒီး အဃိန့ၣ်ဒီး နအိၣ်လၢဟံၣ်လၢဃီ နအိၣ်မ့ၢ်တမုာ်မ့ၢ်တမုာ်ဒီး တီၢ်ဘ့ၣ်ဧၢ တဲဝဲ ဟဲဟးလၢယအိၣ်အီၤ တဲဝဲ. အဃိန့ၣ် တဘၣ်ကိၢ်ဘၣ်ဂီၤ တဲယအိၣ်မုာ်လီၤဝဲ. တမၤယံာ်မၤနီၢ်ဝဲက့ၤနီၤ, နၤက့ၤယၤက့ၤလံနီၤ, ဝဲတုၤလၢဟံၣ်လၢတုၤလၢဃီလံယါနီၤ. ပကတဲဘၣ်ဃးလၢဂီၤခီလီၤလံနီၤ, မ့မ့ၢ်လၢဂီၤခီတနံၤန့ၣ်ယါနီၤ, တဝီဖးပှၢ်လၢအိၣ်လၢ တဝီလ့ၣ်န့ၣ်ဖျၢၣ်န့ၣ်မးနီၤ, အံၤန့ၣ်ဧါ ဘၣ်ဃးဝဲဒၣ်လၢ အဝဲကဟဲဃ့တၢ်မၤစူၤတၢ်မၤစၢၤနီၤ, လၢတဝီဖးပှၢ် ဖါတီၢ်ဘ့ၣ်အိၣ်ဝဲတဖျၢၣ်အံၤအဃိန့ၣ်နီၤ. ပှၤ တဝီဖးပှၢ်ဟဲလံနီၤ, ဟဲလံ ဟဲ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 တုၤလၢ ဖါတီၢ်ဘ့ၣ် မိၤဆိဖါတီၢ်ဘ့ၣ် အတဝီတဖျၢၣ်အံၤမးနီၤ. အဝဲလဲၤဒၣ်လၢတဝီဖးပှၢ်ဟံၣ်န့ၣ်ဧါ, လဲၤဝဲလဲၤဝဲ, ကလၢဒိၣ်ဖုတဝီဖးပှၢ်အိၣ်ယၤ တဲဝဲဒၣ်. တဝီဖးပှၢ်အိၣ်မ့ၢ်တဲဒၣ်မတၤဟူမတၤတဂၤလဲၣ် တဲဝဲဒၣ်. အီ ယၤလီၤ ဒိၣ်ဖုဧၢ, ယအိၣ်တဝီလ့ၣ်န့ၣ်ဖျၢၣ်န့ၣ် အဃိန့ၣ်ဧါ ယကဟဲ လၢနအိၣ်ဧၢ, ဆိကမိၣ်ယကဟဲတဲဂ့ၢ်တဲကီလီၤဘၣ် တၢ်တစဲးတမှဲၤ မ့ၢ် Facebook ဒီး မ့ၢ်တဲဒီး မ့ၢ်ကဘူၣ်ဧါတဘူၣ်ဧါဒီးတၢ်အံၤ, အါ ဘၣ်နီတမံၤလၢနဒိၣ်ဖုဧါ တဲဒၣ်ဒီး နဝၤဒီး ပဖ့ၣ်ညါဖ့ၣ်ခီလီၤ ဖးဖးယံာ်ကံၣ်လၢနအိၣ်တဝီလ့ၣ်န့ၣ်ဖျၢၣ်န့ၣ်ဒီး တမ့ၢ်ဘၣ်မး နတဲဒၣ်ဒိၣ်ဖုဧၢ, တၢ်ခဲခဲအံၤ တၢ်ကီတၢ်ခဲအိၣ်လၢပှၤမးအဃိန့ၣ်, ပှၤမၤယံာ်မၤမီၢ်ဝဲ တဲဝဲဒၣ်. ဘၣ်မတၤဒုလီၤ တဲဝဲဒၣ်ဒီး တၢ်ကီတၢ်ခဲအိၣ်မတၤဒုလဲၣ် တဲဝဲ. တၢ်ကီတၢ်ခဲအိၣ်ဝဲယၤ တဲဒၣ်ခဲခဲအံၤန့ၣ်ဧါ, လၢတဝူတဝီန့ၣ်ဧါ, ပှၤမ့မ့ၢ်လၢပှၤတဝီဖိန့ၣ်ဧါ, တဂၤလီၤမး ခံဂၤလီၤမး တဲဒၣ်, ဒ့ယံာ်ထီၣ်ဒ့ပူၤကွံာ်န့ၣ်ဧါ, အဃိန့ၣ်ဧါ, ပှၤတဲဝဲဒၣ် ပတဝီန့ၣ်ဧါနီၤ, တၢ်မ့ၢ်ဖးဒုတထံၣ်ဒုထံၣ်ယံၤဘၣ်နီၤ, ပှၤတဲဒၣ်အိၣ်လၢတၢ်ဝံတၢ်နါတဒုနီၤ, တၢ်ဝံတၢ်နါဒုန့ၣ်ဧါ, လၢပျၢၤလၢကစၢၢ်လံအဃိန့ၣ်န့ၣ်, လၢညါန့ၣ်မး တဲဒၣ် အကဲလီၤဘၣ်န့ၣ်မးနီၤ, အတၢ်ဂံၢ်တၢ်ဘါလၢ ကဖံကိးကဖံကျၢၤ အထ့ဝုၣ်ထ့ဝဲတန့ၢ်လၢၤဘၣ်နီၤ, အဃိန့ၣ် အကဲလီၤဘၣ်လၢတၢ်ဝံတၢ်နါ ကဲလီၤလၢဘီဖိပူၤနဝံနါ မ့ၢ်ပှၤတဲဝံၤပှၤတဲဝဲဒီဒူၣ်ဒီထၢ တဲဝံၤတဲတဘၣ်လၢၤလၢၤဘၣ်နီၤ, ဒိၣ်ဖုဧၢ တဲဝဲ. အါ နတၢ်န့ၣ်ဒုးလီၤပျံၤလီၤပျံၤဝဲဒၣ် တဲဒိၣ်ဖုဧၢ တၢ်အံၤဒီး ပကမၤက့ၤယါလီၤတၢ်အံၤဒီး အဃိန့ၣ်ဧါ ဒီးယဟဲဃ့တၢ်မၤစၢၤလၢနဖုအိၣ်န့ၣ် တၢ်ဂ့ၢ်ဝဲလီၤ အဃိန့ၣ်န့ၣ်, ပှၤတၢ်ဂ့ၢ်ဝဲန့ၣ် ဆိကမိၣ်ဘၣ်ဒီး တဝီဒ်န့ၣ် တဝီဖိကခဲမး မ့ၢ်မိၤဆိမိၤဆိ မ့ၢ်အိၣ်ဂ့ၤဝူအိၣ်ဂ့ၤဂၤလံဧါ အဃိန့ၣ်နီၤ, မ့ၢ်ကအီၣ်မၢလဲၤစ့ဝဲတၢ်ဒုန့ၣ်ထံၣ်အဃိန့ၣ်ဒီး ဒိၣ်ဖုဧၢ အဝဲဒၣ်အံၤ တဝီဖျၢၣ်န့ၣ် အိၣ်လၢမိၤဆိခံဂၤယ့ၢ်ဘၣ် တဲဝဲဒၣ်, မိၤဆိခံဂၤန့ၣ် ပှၤမ့ၢ်လၢကဖံပူၤကဖံကျၢၤဒ် တၢ်မ့ၢ်ဖးဒ် ပတထံၣ်တဘျီနီၤ, တၢ်အဖံလဲၤဝံၤလၢလၢ မိၤဆိလၢပှၢ်ပူၤဒ်လဲၣ် ကိးမုၢ်နံၤကိးမုၢ်ဂီၤလီၤအဃိန့ၣ် မုၢ်ဆ့ၣ်မုၢ်ဂီၤန့ၣ် ဟးက့ၤလီၤမး, တၢ်မ့ၢ်ဖးလၢတဖီဖီခံဖီယါန့ၣ်မးနီၤ တနံၤနံၤခံနံၤယါယဲမး ဟးက့ၤလီၤ, တၢ်မ့ၢ်ဖးဒ်မ့ၢ်ပနာ်အီၣ်ဘူၣ်ပနာ်အီၣ်ဘူၣ် ပတဖံးညါမနီၤအဃိန့ၣ် ပနၢ်ဃုလၢ အဖုဒုမၤဘၣ် မၤဘၣ် ကၠီပှၢ်ခံဂၤလၢလၢယါန့ၣ် မၤဘၣ်ဖးဒူၣ်ဖးန့ၢ်လီၤ မိၤဆိဒုနၤ, တမၤယံာ်မၤနီၢ်ဘၣ် မ့ၢ်ကတဝီဖးပှၢ်ဧၢ ကၢ်အံၤ ပလဲၤမ့ၢ်ကပလဲၤမၤယံာ်မၤနီၢ်ဘၣ် ပကလဲၤစးကွၢ်ထံၣ်ဧါ တဲဝဲ, ပလဲၤစးကွၢ်လီၤမ့ၢ်က လဲၤန့ၣ် လဲၤလံနၤ ကိးလီၤဘၣ်ဒီဒိၣ်ခံဂၤန့ၣ်နီၤ, ဒိၣ်ဖုခံဂၤန့ၣ်, လဲၤလံနၤ လဲၤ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 တုၤလၢဖးလဲၢ်နၢ်ဟံၣ်န့ၣ်ဧါနီၤ, လဲၤကလၢ ဝ့ၢ်ဖိဒိၣ်ခွါဖးလဲၢ်နၢ် မိဆိအိၣ်ယၤတဲဝဲ, အမိဆိဖးလဲၢ်နၢ်တဲဝဲဒၣ် အိၣ်ဝဲဒၢးတဲဝဲ မတဂၤလီၤခဲအံၤတဲဝဲ, အဘၣ်တဝီသးပှၢ်ဟဲတဲဝဲ, အတဝီသးပှၢ်ဧၢ ဟဲထီၣ်ဟဲထီၣ် ဟဲအီၣ်တဘျုးဖဲဘၣ်လဲၣ်အံၤနၤ, မံၤမံၤလၢ်လၢ်ဒီး အီၣ်မ့ၢ်ဝံၤအီထံဝံၤမးက့ၤတဲဝဲ, တဲယၤန့ၣ်ဧါနီၤ, မိဆိဖးလဲၢ်နၢ်ဧၢ နသ့ၣ်ညါလီၤယၤတဲဝဲ ခါခါအံၤဒုး, တဝီသးပှၢ်မ့ၢ်ဟဲလၢနအိၣ်ဒီး နသ့ၣ်ညါဝဲဒၣ်နီၤ, မ့ၢ်ဘၣ်တၢ်ကီတၢ်ခဲမးဟဲလၢနအိၣ်လီၤ, မ့ၢ်တဘၣ်တၢ်ကီတၢ်ခဲလၢနအိၣ်ဘၣ်ဒီး ဟဲတတုၤနီတဘျီဘၣ်, မ့မ့ၢ်နဟံၣ်နဃီအံၤဧါ, မ့ၢ်ဝဲသ့ မ့ၢ်ဝဲသ့ ဟဲထီၣ်လဲၣ် ဟဲထီၣ်လဲၣ် တဲမုၢ်တဲတကိး, လၢတုၤဒၣ်လၢဖးလဲၢ်နၢ်မိဆိဟံၣ်ပူၤန့ၣ်ဧါနီၤ, မၤယံာ်မၤနီၢ်လီၤ အိၣ်ဝဲဃဲခံဂၤန့ၣ် ဒီမုၢ်ဒီတကိးခံဂၤန့ၣ်နီၤ, တကၠိဖိယၤ, တဲဝဲဒၣ်ယၤအံၤ မိဆိဖးလဲၢ်နၢ်ဧၢ, တဝီသးပှၢ်ကစးတၢ်တမံၤဧါနီၤ, အဃိန့ၣ်ဧါ ခဲခဲအံၤန့ၣ်ဧါ, လၢဖါတံၢ်တဂၤအံၤမး အအိၣ်ဒၣ်တဝီလဲၣ်န့ၣ်တဖျၢၣ်န့ၣ်မးနီၤ, ခဲခဲအံၤန့ၣ်, အတၢ်ကီတၢ်ခဲအိၣ်လၢစဲးအဃိန့ၣ်ဧါ, အဲၣ်ဒိးလၢ အဟဲဃ့တၢ်မၤစူၤတၢ်မၤစၢၤလၢနအိၣ်န့ၣ်မး တဲဝဲဒၣ်အဃိန့ၣ်, မ့ၢ်ဒုးမ့ၢ် တဲဒၣ်ဖါတံၢ်ဧၢ, ယဲဒၣ်ဒုး အဲၣ်ဒိးမၤစၢၤမတၤဒုလဲၣ်, ယဲဒုးတကျၢၤတခိၣ်တၢ်ခံန့ၣ်မး တဲကွၢ်မ့ၢ်မုာ်နီၢ်မး တဲဝဲ, တမ့ၢ်ဘၣ် တဲဝဲဒၣ်မး တဲဝဲခဲအံၤန့ၣ်, တၢ်ကီတၢ်ခဲအိၣ်လၢတဝီန့ၣ်မး ဘၣ်တဲဒၣ်လၢ တၢ်ဝံတၢ်နါ, တၢ်ယိးတၢ်ပျဲဘ့ၣ် အိၣ်လၢအဝဲဒၣ်အတဝီန့ၣ်မး, တနံၣ်မးတလါ, တလါခံလါ, တနွံယၤခံနွံယၤ တသီယၤခံသီန့ၣ်, အဟဲလီၤအီၣ်တူၢ်ဝဲလၢဟဲအီၣ်ဝဲကညီယ့ၣ် တဲဝဲဒၣ် ဟဲအီၣ်လၢကျူလၢကျီလၢပဒူပနၢ်န့ၣ်ဧါ, တၢ်ဖိတၢ်လံၤတမံၤမံၤမးအသံ, ခံမံၤမံၤမးအသံနီၤ, လၢဃုာ်တကးဒံးဘၣ် တဲဝဲဒၣ် လၢဃုာ်လၢပှၤကယူပှၤကညီန့ၣ် အသံဒံးမး တဲဝဲဒၣ်ယၤန့ၣ်နၤ, မ့ၢ်ဧါဖါတံၢ်ဧၢ တၢ်အံၤဒုး မ့ၢ်ကၢ်ဝဲတဝီဖိယဲၢ်မ့ၢ်ယလဲၤဒူလဲၤတံၢ်ဖဲလဲၣ် တဲဝဲဒၣ်, တဝီတဝီတံၢ်ဝဲတဖိန့ၣ် တဲလၢတဂ့ၤ ဖိဒိၣ်ခွါမိၤဆိဧၢ တဲဒၣ်ခဲအံၤန့ၣ်ဧါ မၤယံာ်မၤနီၢ်ဘၣ်တၢ်, ပၢ်ပၢ်ပၢ် မ့မ့ၢ်တဝီဒံၣ်တဝီဖိန့ၣ်, လဲၤလၢမုၢ်ထီၣ်တဂၤလၢမုၢ်နုာ်ဂၤလံနၤ မၤယံာ်မၤနီၢ်လီၤဘၣ် တဲဒၣ်ဒုး, မ့ၢ်လၢအိၣ်ယၤလၢအီၣ်ယၤလၢဒုး တဲတဖုတဲတဘၣ်လၢၤဘၣ် မ့မ့ၢ်တဝီသးပှၢ်န့ၣ် သးစၢၤနၤမၤဘၣ်လၢပူၤမၤဘၣ်ကျဲလၢၤဘၣ် ယဲကစဲၣ်လၢသံကီးလီၤ တၢ်အံၤ မၤယံာ်မၤနီၢ်လီၤဘၣ် ပှၢ်တၢ်အံၤ ဘၣ်ထံးဘုၣ်ထံးဘၣ်နၤ တဲဝဲဒၣ်ယၤန့ၣ်နၤ တဲမ့ၢ်ဘၣ် တဲဝဲဒၣ် ဖဲလဲၣ်မၤဟးတဟါယနၢ်ဟူမး ယနၢ်ဟူန့ၣ်မး ယထံၣ်လံပှဲၤမဲာ်မး တဲဝဲ, တဲဒၣ်ယၤ တဲဒၣ်လၢမုၢ်အဖါတံၢ်အိၣ်တဂၤခံဂၤန့ၣ်မး အဟးက့ၤဖဲပှၤဟံၣ်မဲာ်ညါကျဲတဘိအံၤမးနီၤ ယကးဧၢ မုၢ်အဖါတံၢ်ဧၢ တဲဝဲ, နသုကလဲၤဖဲလဲၣ် နသုကက့ၤဖဲလဲၣ်မး တဲဝဲ, တဲဒၣ်လၢ ဖိဒိၣ်ကၢ်လံၤဧၢ တဲဝဲဒၣ်ဒီး ပၢ်ပၢ်ပၢ် တဲဝံၤတဲတဂ့ၤ ခဲခါအံၤ တၢ်ကီတၢ်ခဲလၢပူၤဃီဒီဒူၣ်ဒီထၢနၤ တဲဝဲဒၣ်နၤ မ့ၢ်တၢ်ကီတၢ်ခဲဘၣ်မတၤဒုလီၤ တဲဝဲပစးလီၤနီၤ, တဲဒၣ်ကန့ၣ်ဧါ တဲဝဲဒၣ်လၢပတဝူတဝီန့ၣ် အိၣ်လီၤတၢ်ယိးတၢ်ပျဲတၢ်ဝံတၢ်နါလၢ လၢပျၢၤလၢကစၢၢ်တဒုန့ၣ် ဝဲခးသံတထီၣ် ဝဲခးကျိတၢ်ဖီတၢ်ကီ ကစးလၢဝံၤတဲတဘၣ်လၢၤဘၣ် ဒီဒူၣ်ဒီထၢတဲဒၣ်ဒီး နၤဒ်ယၤဒ် ပစးတဂၤယၤန့ၣ် ခံဂၤယၤန့ၣ်လီၤ တဲဝံၤတဲပျီယၤန့ၣ် ဘျီဒၣ် ယၤလၢဖးလၢဒူဖးလၢနၢ်မၤတဘၣ်ဘျီဒၣ် ဆိကမိၣ်ဆိကမးတဘၣ်ဘျီ ပက့ၤခွဲးလီၤဘၣ်ဟံၣ်နၤဟံၣ်ယၤဟံၣ်န့ၣ် ပက့ၤလၢဟံၣ်န့ၣ် ကစးန့ၣ်မးအဃိန့ၣ်ဧါ တမ့ၢ်အမး တဲဒၣ် ဖိဒိၣ်ခွါဧၢ, မိၤဆိန့ၣ် ကဝဲတဲဒၣ်ကဲအကဲနၤမ့ၢ်ဧါ, ကဲမိၤဆိန့ၣ်ယၤလီၤမး တဲဝဲဒၣ်, တမ့ၢ်အမး ယဆိကမိၣ်ဘၣ်လၢနၤန့ၣ်မး ယကအီၣ်မၢန့ၣ် ယဃ့နၤတၢ်မၤစူၤမၤစၢၤတၢ်မံၤမးနီၤ, ဘၣ်မတၤဒ်လဲၣ်, တဲဒၣ် ပကအီၣ်မၢနလဲၤစ့န့ၢ်ဝဲတၢ်ဒုန့ၣ်ထံၣ်မးနီၤ, နလဲၤမၤန့ၢ်ဝဲတၢ်ဒုန့ၣ် ဘၣ်လီၤဆိဒီး နမၤန့ၢ်ဝဲမ့ၢ်ဒုမ့ၢ်န့ၢ်ဒု ပှၢ်မ့ၢ် လၢနမၤန့ၢ်ဝဲမ့ၢ်န့ၢ်န့ၣ် တၢ်ဘျုးတၢ်ဖှိၣ်လၢနဂီၢ်န့ၣ် ပတသးပူၤသးပနီၣ်ဘၣ် တဲဝဲဒၣ်ယၤန့ၣ်နၤ, တဘၣ်နီတမံၤဘၣ် တဲဒၣ်ဒီး ဖါတံၢ်ဧၢ တဲဝဲဒၣ်ဒီး ပမၤစၢၤလၢသးမ့ၢ်သ့လၢ ပကမၤစၢၤလၢသးနီၤ အဃိန့ၣ် ပဝၤကညီဖိဒီးကဒဲဒဲဖိလၢယၤဒီး ဘၣ်ကွၢ်လီၤသး ဘၣ်မၤစၢၤလၢသးလီၤ အဃိန့ၣ် မ့ၢ်ဘၣ်တၢ်ကီတၢ်ခဲဒီး ဘၣ်မၤစၢၤလၢသးနီၤ အဃိန့ၣ်ဧါနီၤ တမၤယံာ်မၤနီၢ်ဘၣ် တဲလီၤသးန့ၣ် ဘၣ်ဒူဘၣ်နၢ်လံ တဲဝဲဒၣ်ဒီး ဖိဒိၣ်ခွါဧၢ မ့ၢ်ကနသုကလဲၤစ့လီၤ တဲဝဲဒၣ်, အံၤဧါ တဲဝဲဒၣ် တသ့ၣ်ညါဒံးဘၣ်ဒီး ဘၣ်ခိးကနၣ်ကွၢ်နီၤ ပမ့ၢ်လဲၤမ့ၢ်တုၤလီၤဒံးဧါ, နတဝီန့ၣ် ကဘၣ်လဲၤပှဲၤသီကျဲ ခံသီကျဲမးအဃိန့ၣ်နီၤ, ပတမၤယံာ်မၤမီၢ်ဘၣ်ဘၣ် တဲဒၣ် ပမ့ၢ်လဲၤလီၤဒံးဧါ ယကတဲဘၣ်ယတကိးခွါန့ၣ် ဘၣ်သ့ၣ်တကိးခွါန့ၣ် လဲၤလီၤ ယမ့ၢ်လဲၤလီၤန့ၣ်, မ့ၢ်ကနသုမ့ၢ်လဲၤလၢ လဲၤဒီးနီၤ လဲၤတပှၢ်တၢၢ်နီၤ လံဖါတံၢ်တဂ့ၤနီၤ ပှၢ်ဖါတံၢ်ဒုးဃ့ဝံသးစူၤ နသုတပှၢ်တၢၢ်လီၤ မၤခါအံၤဒီး ဘၣ်တၢ်ကီတၢ်ခဲတပှၢ်တၢၢ်လီၤနီၤ တဲ, တဲဝဲဒၣ် ကန့ၣ်ဘျီယၤ မ့မ့ၢ်ဖါတံၢ်လၢသးပှၢ်ခံဂၤန့ၣ် မၤယံာ်မၤနီၢ်ဘၣ် ဖါတံၢ်တဲဝဲ, အဖိဒိၣ်ခွါမိၤဆိဧၢ တဲဝဲ ကက့ၤလီၤ တဲဝဲ, က့ၤ က့ၤ က့ၤလၢမုာ်မုာ်ခုၣ်ခုၣ်အီၤ တဲဝဲ, က့ၤတၢ်ခိတၢ်ခိးနီတမံၤတဂ့ၤဧါ တဲဝဲဒၣ်, က့ၤဒီးကဲတုၤဘၣ်ဝးတဝီဒ်ဝးတဝီဖိန့ၣ်ဧါ မ့ၢ်ဘၣ်တၢ်ဒ်ဒ်လၢၤဒီး အဃိန့ၣ်နီၤ ကကန့ၣ် ကကန့ၣ်ဧါ တဲဝဲ ယနာ်ဝံၤလီၤဘျုးယါ, မ့မ့ၢ်လၢဖးလၢဖးလၢနၤန့ၣ်ဧါ ကတဲာ်ကူတူာ်ကတီၤဘၣ်ဝဲနၤ တဲဝဲဒၣ်ဒ်တၢ်အံၤ, ဘၣ်လဲၤလၢမိၤဆိဖါတီဘ့ၣ်အိၣ်ထံၣ်ဧါ တဲဝဲဒၣ်, လဲၤဝဲန့ၣ်နီၤ လဲၤလံ လဲၤမးလဲၤ လဲၤလၢမးလဲၤနီၤ လဲၤတုၤလၢဖါတီဘ့ၣ်ဟံၣ်န့ၣ်ဧါနီၤ လဲၤကိးကၠိလၢဖါတီဘ့ၣ်လံနီၤ ဟဲ မိၤဆိဖါတီဘ့ၣ်အိၣ်ယၤ တဲဝဲ မိၤဆိဖါတီဘ့ၣ်အိၣ်ယၤ တဲဝဲ, အိၣ်ဝဲသၢ တဲဝဲဒၣ် ဒီးမတၤဂၤဂုၢ်မတၤဂၤကိးဒၣ်လၢ ဟဲနၤလၢအယံၤလၢအယီၤဒ်သီၣ်လီၤဂာ်လၢအီလီၤဝူအီလၤဝဲ ဝဲကယူၢ်ဝဲကညီန့ၣ် ဟဲယၤအံၤဒီး တကိးဝူတကိးယၤဒီး မုၢ်တဂၤမုၢ်တဂၤလဲၣ်န့ၣ် ကွၢ်စီၤမဲာ်ဘၣ်ဒီး ယယဲလီၤလၢတၢ်အံၤ ပျဲပျိအီၣ်တချုးထၢၣ်ဘၣ်ဝဲ ဝဲညီဟဲကိးလီၤယဲ ဘၣ်လၢအဝဲဒၣ်ဒီး မိၤဆိဖါလၢနၤတဂၤဒီး ပှၤပှၤပှၤတၢ်အံၤဒ်ယဲ မိၤဆိဖါလၢနၤဧၢ ယဲဒ်တၢ်အံၤ ပျဲပျိကအီၣ်နၤ, မၤမုၢ်မုၢ်နီၢ်ယဲ နဟဲဒၣ်နဟဲကိးကိးကွၢ်ယီယီတသ့ဘၣ် တဲဘၣ်ဟဲကိးဒ်ယဘၣ်အီဘျုးအီလၤလီၤ, နဆိကမိၣ်မတၤဒုလီၤ နဆိကမိၣ်နၤတအၢန့ၣ်တဲဝဲ, တမ့ၢ်ဘၣ်မ့ၢ်ဆိကမိၣ်တမူတကိးဒီး ပဟဲကိးလိာ်ကွဲလီၤဘၣ်ကန့ၣ်လီၤမး ဒ်တဲဝဲဒၣ်အလါ, နမ့ၢ်တဲဒၣ်န့ၣ် သ့ကီးမံ မ့ၢ်တဲဒၣ်န့ၣ် ပှဲၤအပူၤတဲဝဲ တမ့ၢ်ဘၣ်မး အံၤကတဲတၢ်ဂ့ၢ်ကီအိၣ်တမံၤမး တဲဝဲဒၣ် မိၤဆိဖါတီဘ့ၣ်ဧၢ တဲဝဲ ခါအံၤန့ၣ်ယါ တဲဒၣ် တဝီသးပှၢ်လၢတဝီလၢညါလၢနံၤတဖျၢၣ်န့ၣ်မး တဲဝဲဒၣ် ခါခါအံၤန့ၣ် အဘၣ်တၢ်ကီတၢ်ခဲမး အမ့ၢ်ပမၤစူၤမၤစၢၤ တဲဝဲ ဟဲထီၣ်လၢယဟံၣ်န့ၣ်ယါ တဝီသးပှၢ်ဖဲအံၤ ပတဝီပူၤတဂၤ တဲဒၣ်တဝီသးပှၢ်လၢနံၤတဂၤန့ၣ်မး တဲဝဲဒၣ်အဃိန့ၣ်ခါအံၤန့ၣ် ဟဲဃ့တၢ်မၤစၢၤလၢပအိၣ်မး ဘၣ်မ့ၢ်ဘၣ်ကဘၣ်မၤစၢၤ မၤစၢၤဖဲသီလၢ မုၢ်ဂၢ်ဖါတံၢ်လၢမဟါပူၤကွံာ်တနံၤခံနံၤန့ၣ်မး တဲဝဲဒၣ် အစံၣ်ဖျိစံၣ်ဖျိတဝီတဖျၢၣ်န့ၣ်မး နသုနၢ်ဟူဘၣ်လၢယၤ တဲဝဲဒၣ် နနၢ်ဟူဘၣ်လီၤမ့ၢ်ယၤ တဲဝဲ နညီဘၣ်လၢယၤ တဲဝဲ အညီဘၣ်ဝဲဒၣ်တဲဒၣ်ဒီးမ့ၢ်အီၤ တဲဝဲဒၣ် ကွၢ်ဒီးလီၤသးကူယဲလီၤသးကညီယဲ မိၤဆိဖါလၢနၢ်ဧၢ တဲဝဲဒၣ် မ့ၢ်ကဒီး တဲဝဲဒၣ်ဒီး အဃ့နတၢ်မၤစၢၤန့ၣ် အတူအတဲနၤယါလီၤဟီ တဲဝဲ တဲဒၣ်ဒီးမ့ၢ် အအိၣ်န့ၣ်ဘၣ်လဲၤခံသီမး တဲဝဲဒၣ်ဒီး ဘၣ်လဲၤခံသီန့ၣ်မ့ၢ် တဲဝဲဒၣ် အတဲဒၣ်အမ့ၢ်လဲၤတပှၢ်တၢၢ်လီၤ တဲဝဲဒၣ်ဒီး လုၢ်လုၢ်တၢ်တဂ့ၤ တဲဝဲ နသုမ့ၢ်လုၢ်ဒူလုၢ်တၢ်ဒီး ပှၤမၤယံာ်မၤနီၢ်ဘၣ် တဲဝဲဒၣ် ယန့ၣ်မး အဃိန့ၣ်နီၤ မ့ၢ်ကဒီး မ့ၢ်ကနကတဲာ်ကတီၤလီၤဘၣ်စ့ၢ်လီၤ နကလဲၤစ့ၢ်လီၤဟီ တဲဝဲ ကလဲၤလဲၣ်နီတနံၤခံနံၤလီၤ ပတ့လီၤ ကျိချံပှၤသူပှၤသၣ်ဝံၤ ပကတဲာ်ကတီၤသးမ့ၢ်ဝံၤ မ့ၢ်နိဝဲမးအဃိန့ၣ် လၢကျဲန့ၣ် ပဘၣ်လဲၤခံသီနီၤ ပဘၣ်လဲၤကၠီၤအီၣ်တၢ်ဖိတၢ်လံၤ ဘၣ်ကၠီၤအီၣ်မ့ၤတအီၣ်ထံ ဘၣ်လဲၤကၠီၤအီၣ်ဒ်လဲၣ် အဃိန့ၣ် ပဘၣ်ကတဲာ်ကတီၤဝံၤမး ပကလဲၤလီၤန့ၣ် အမ့ၢ်လဲၤဘျီဒုးယၤ ဟဲကိးစူဟဲကိးဆိယၤလီၤ တဲဝဲ မ့ၢ်ကပထံလီၤပှဲၤနၣ်ရံၣ်ပှဲၤနၣ်ဖီၣ်လဲၣ်တဲ တဲဒၣ် မိၤဆိဖါတီဘ့ၣ်ဧၢ ယဘၣ်လဲၤကၠိနၤလီၤ တဲဝဲဒၣ် နဘၣ်ဟဲကၠိယၤန့ၣ် သ့ၣ်ညါပာ်လံနၤန့ၣ် ယၤန့ၣ် နၢ်ဘၢဝါမးမးလီၤ နသ့ၣ်ညါလီၤ ယၤနၢ်ဘၢဝါန့ၣ် တဲဝဲ မၤယံာ်မၤနီၢ်ဝဲ မ့မ့ၢ်န့ၣ် တနံၤမးတနံၤနီၤ အဃိန့ၣ် လၢဂီၤခီန့ၣ် အကတဲာ်ကတီၤလီၤ စုဖျိနၢ်ဖျိမ့ၢ် ကျိချံပှၤသၣ်မုၣ်မ့ၢ် ကျိပျဲပျိဧါမ့ၢ် တၢ်အီၣ်တၢ်အီမ့ၢ်တပၢၤနီၣ်ဒိၣ်ဧါ ဘၣ်လဲၤဝံလီၤလၢချၢန့ၣ် ဒီဒူၣ်ဒီထၢန့ၣ်အဃိန့ၣ် တမၤယံာ်မၤနီၢ်ဝဲ ပကတဲလၢဂီၤခီလီၤလံ ချ့ချ့နီၤ ကတဲာ်ကတီၤနၤ ကတဲာ်ကတီၤဝံၤလီၤလံ လဲၤဝဲန့ၣ်နီၤ လဲၤဝဲဒၣ်လၢဖါလဲၤနၤဟံၣ်န့ၣ်နီၤ မ့မ့ၢ်လၢဖါတီဘ့ၣ်န့ၣ်မးနီၤ မိၤဆိဖါတီဘ့ၣ်န့ၣ် လဲၤလီၤလံနီၤ လဲၤဝဲလဲၤလဲၤဝဲတုၤလၢ မိၤဆိဖါလဲၤနၤအိၣ်န့ၣ်နီၤ လဲၤစးလံ မိၤဆိဖါလဲၤနၤဧၢ တဲဝဲဒၣ်ခါအံၤန့ၣ် ကတဲာ်ကတီၤဘၣ်ဝံၤလံဧါ နတလဲၤအူတလဲၤလံဧါ တဲနၤ ယအိၣ်ခိးပာ်နၤလၢထးလံဒၣ် အိၣ်ခိးပာ်နၤ ဖးယံာ်ကံလၢအဃိန့ၣ် တပၢလီၤပၢလီၤလၢယယဲၢ်ပျဲပျိကအီၣ်ဘၣ်နခံလီၤ ယယဲၢ် နတသ့ၣ်ညါလီၤနသးဘၣ်တဲ နမ့ၢ်ဟဲန့ၣ် ဘၣ်အိၣ်ခိးနၤမးမး တဲနၤကိးဘျီဒဲး မ့ၢ်လဲၤခးအီၣ်လီၤန့ၣ် နၤတဂၤန့ၣ်မ့ၢ် လၢနညါခါန့ၣ် မ့ၢ်နမိၢ်နပၢ်ဒၢနခါ နမိၢ်နပၢ်အီၣ်ဘၣ်နမတၤဒ်လဲၣ် ဘၣ်အိၣ်ခိးနၤဒီးယနကဘၢကဘၢယဲတဲဝဲ အတမ့ၢ်ကဘူၣ်ကဘၢယဲဘၣ်အဃိန့ၣ် လၢပဟံၣ်ပဃီလီၤ ပှၤဘၣ်ကတဲာ်ကတီၤဘၣ်ယဲနဃိန့ၣ် အိၣ်ပၠးတဂၤလီၤပၠးအဃိန့ၣ် ပှၤတအိၣ်သ့န့ၣ် ပဟံၣ်ပဃီနီတဘျီယဲဘၣ်အဃိန့ၣ် ပကစၢ်ဘၣ်ဘၢမးလီၤတဂၤလီၤ တဲဝဲဒၣ် ယတဲနၤလံယၤန့ၣ် မ့မ့ၢ်လၢလဲၤခးအီၣ်လီၤပာ်န့ၣ် နၢ်ဘၢဝါမးမးလီၤ ဘၣ်အိၣ်ခိးနၤန့ၣ်အဃိန့ၣ် တဲနၤမးမး နၢ်ဘၢဝါ နၢ်ဘၢဝါ မၤယံာ်မၤနီၢ်လၢယၤ ပလဲၤလီၤယၤမ့ၢ်ယၤ လဲၤလီၤတဲဝဲ လဲၤဝဲန့ၣ်နၤ လဲၤဝဲလဲၤဝဲလံနၤ ဘၣ်လဲၤမံလၢကျဲတနၤလံနၤ ပှၤနီၤ လဲၤဝဲတုၤယၤလၢပှၢ်တဘ့ၣ်န့ၣ်မးနီၤ တၢ်လၢတတုၤလၢဖါတံၢ်သးပှၢ်တဝီဒံးဘၣ်နီၤ လဲၤတုၤလၢဝဲဒၣ်ကျဲန့ၣ် ပှၢ်တဘ့ၣ်မးနီၤ ပှၤလဲၤတုၤလၢပှၢ်တဘ့ၣ်န့ၣ်ဧါနီၤ တဲဒၣ်ဒုး မိၤဆိဖါထီဘ့ၣ်ဧၢ တဲဒၣ်ဒုး ပကတဲာ်ကတီၤဘၣ်လီၤဟီ တဲဝဲဒုး တၢ်မုၢ်ကဟါဒုး မုၢ်ကဟါန့ၣ်ဝဲ နအီၣ်မ့ၤအီထံအီၤ တဲဝဲ, အီၣ်မ့ၤအီထံမ့ၢ်ဘူးလီၤယၤ ပတ့အီၣ်ဒဲဖိဒူၣ်ဒဲဖိကၠီၣ်လီၤဟီ တဲဝဲဒၣ်န့ၣ်နၤ, တဲဒၣ် မၤယံာ်မၤနီၢ်ဘၣ် တ့လီၤနၤ တ့လီၤဘျီဒီးယၤ တ့လီၤဒဲဖိကၠီၣ်လဲၤသ့ၣ်ဖီခိၣ်န့ၣ်နၤ, သ့ၣ်ဖီခိၣ်န့ၣ်ဧါ တ့လီၤဝဲမးတ့ တ့ဝံၤလီၤ တ့တ့တ့ဝံၤလီၤဒုးယၤ, မုၢ်ဟါလီၤလံနၤ ပှၤ မုၢ်ဟါလီၤဖဲ 7 နၣ်ရံၣ် 8 နၣ်ရံၣ်ယၤ ဒ့ၣ်ဖိတကံၤဖိဧါ မ့ၢ်ပှၤ ဒုးလဲၤမ့ၢ် တကိးထီၣ်ပူၤကလါနီၤ အဃိန့ၣ်နီၤ, မၤယံာ်မၤနီၢ်ဘၣ်နီၤ ဝဲနၢ်ဃုစိၤဒၣ်ယၤ တဲမုၢ်တဲတကိးလၢခံဂၤန့ၣ် တဲဝဲဒၣ် လၢနၤဧၢ မ့မ့ၢ်ယၤဒုး ယဒုးယၤ တဲဝဲဒၣ် ယတၢ်ကီတၢ်ခဲလၢနဂီၢ်ဒုး အိၣ်တစဲးယဲနၤ, ဘၣ်မနုၤဒုးလီၤ တဲဒီး မိၤဆိတီဘ့ၣ်ဧၢ တဲဝဲဒၣ်, ယမ့ၢ်နီၣ်ဘၣ်က့ၤလၢယဂီၢ်ဆံးခါန့ၣ်မးနီၤ, ယလီၤယၤန့ၣ်ယၤ ယမိၢ်ယပၢ်တအိၣ်ဘၣ်နီၤ အဃိန့ၣ် ယတထံၣ်ဘၣ်ယမိၢ်ယပၢ်ဝဲ ယပုၢ်ယဝဲၢ်လီၤတအိၣ်ယံၤဘၣ်နီၤ, အိၣ်ဒၣ်ဒီးယဖုလီၤနီၤ ယထံၣ်ဘၣ်လၢယဖုယၤ ယဖုယၤနီၤ ပကတဲဘၣ်ဃး လၢပဂီၢ်ဆံးခါန့ၣ်မးနီၤ အကဲဒူၣ်ကဲမိၤဆိန့ၣ် တဲဝဲဒၣ်, ကဲမိၤဆိန့ၣ် ဖးဒိၣ်ကံနီၤ ဟးက့ၤဆါဝဲဒၣ်တၢ် ထီမံၤဧါ မ့ၢ်မဲာ်တဲးလဲးဧါ မ့ၢ်ထွံၣ်မံၤ မ့ၢ်တီသူမံၤ မ့ၢ် တၢ်မံၤတၢ်လၢ်ဒီဒူၣ်ဒီထီန့ၣ်နီၤ မၤဝဲဒၣ်လၢဂီၤန့ၣ်ဧါ, မၤလၢဂီၤန့ၣ် အီၣ်လၢဟါနီၤ, အသူလီၤဘၣ်လၢ လဲၤခးအီၣ်တၢ်လီၤအဃိန့ၣ်နၤ ပှၤ မ့ၢ်တဲဘၣ်ဃးန့ၣ် ယဖုန့ၣ်ဧါနီၤ ပှၤယနီၣ်ဘၣ်ယဲနီၤ ပှၤ စးလီၤလၢယဂီၢ်ဆံးခါန့ၣ်နီၤ အဝဲကွၢ်ဒိၣ်လၢယၤန့ၣ် ကွၢ်ဒိၣ်လၢမးတနံၤမးတလါလါနီၤ လၢပှၢ်ပူၤန့ၣ်နီၤ လဲၤဃုခးအီၣ်ဒီးယုၢ်လီၤအဃိန့ၣ်န့ၣ် ပမ့ၢ်တဲဘၣ်ဃးန့ၣ် ယဖုဂၤန့ၣ်ဧါနီၤ ပှၤတနၤ ယနီၣ်ဘၣ်အု ယနီၣ်ဘၣ်အုနၤနီၤ အတၢ်အူတၢ်ပီန့ၣ်ဧါ ဒီးအဟ့ၣ်ဒုးအဟ့ၣ်ယၤန့ၣ်ဧါ အိၣ်ဝဲဒၣ်လၢ ဝဲဒၣ်လၢတဖျၢၣ်လဲၤပျဲပျိတခိၣ်အံၤအဃိန့ၣ်နၤ ဟ့ၣ်ဒုးယၤန့ၣ် အတဲယၤလံ စးခိၣ်တိၢ်န့ၣ်မးကသံန့ၣ် အတဲယၤလၢ တဲဒၣ်ဒုးဖိ ဖုလံၤခွါဧၢ ယမ့ၢ်သံန့ၣ်ဧါ ယဟ့ၣ်နၤတရူးဒီးတအိၣ်နီတမံၤဘၣ် ယကဟ့ၣ်နၤလၢဖျၢၣ်အံၤလီၤ လၢပျဲပျိတခိၣ်အံၤ တဲဝဲဒၣ် တၢ်လၢပျဲပျိတခိၣ်အံၤန့ၣ်မး တဲဒၣ်လၢလၢဖျၢၣ်အံၤန့ၣ် လၢဖျၢၣ်အံၤနမ့ၢ်ကွၢ်ထီၣ်န့ၣ် တဲဝဲဒၣ် ပျဲပျိမဲာ်ညါ ပျဲပျိခိၣ်ထီၣ်န့ၣ် နခးတၢ်အူတၢ်ပီ တၢ်ဝံတၢ်နါလၢအဒိၣ်အထီမ့ၢ်ဂ့ၤ လၢ တရူးစူတရံးဆါလၢဘီသိၣ်မ့ၢ်ဂ့ၤ တဲဒၣ်လၢတၢ်ဖုတၢ်ဖးလၢအဒိၣ်အထီန့ၣ် တဲဝဲဒၣ် နခးမ့ၢ်တပှၢ်န့ၣ်ဒီး တွံၢ်လီၤဝဲန့ၣ် နခးတထံၣ်ဃီန့ၣ် ကဲထီၣ်ကိးထံၣ် တဲဝဲန့ၣ် တဲဒၣ်ယန့ၣ်ဧါ ယသးကယူၤသးကညီၤဘၣ်နၤ တနၤအဃိန့ၣ် န့ၣ်ဧါန့ၣ်ဧါန့ၣ် နတၢ်ဘူၣ်တၢ်ချံန့ၣ် အဂ့ၤန့ၢ်ယၤဒံးအဃိန့ၣ်န့ၣ် နမိၢ်နပၢ်အိၣ် နပုၢ်နဝဲၢ်အိၣ်မ့ၢ်ယၤနီၤ အဃိန့ၣ် နအိၣ်ဘၣ်လၢလၢလၢပှဲၤပှဲၤ မ့မ့ၢ်ယၤန့ၣ်ဧါ ယမၤလၢဂီၤအီၣ်လၢဟါလီၤအဃိန့ၣ် မုၢ်တနံၤန့ၣ် ယကအိၣ်ဘၣ်ဒ်လဲၣ် ယကအီၣ်ဘၣ်ဒ်လဲၣ်ဒုး ယတသ့ၣ်ညါသ့ၣ်ခီလၢၤဘၣ်ဘၣ်န့ၣ် အတဲဝဲဒၣ်ယၤနၤ တဘၣ်နီတမံၤဧါ တဲဒၣ်လၢ မိၤဆိတီဘ့ၣ်ဧၢ တဲဒၣ် လၢနတကိးအိၣ်န့ၣ် နတလိၣ်ဖုလိၣ်သးဆံးဘၣ်နၤ ဟီ ပကဲပှၤကညီန့ၣ် ကကါအံၤလီၤ ပဘၣ်မၤလၢဂီၤအီၣ်လၢဟါကိးဂၤဒဲးလီၤအဃိန့ၣ် တလိၣ်သးဆူၣ်သးဆံးဘၣ် ယအိၣ်ဒ်နကပာ်ထီဘိလီၤအဃိန့ၣ်န့ၣ် နအိၣ်လၢဟံၣ်လၢဃီ နက့ၤသ့ၣ် နအိၣ်မ့ၢ်တမုာ်မ့ၢ်တမုာ်ဘၣ်န့ၣ် ဟဲဟးလၢယအိၣ်အံၤ တဲဝဲဒၣ်န့ၣ် ဘၣ်ကူဘၣ်ဂီၤနီတမံၤဘၣ် ပဟဲလၢပှၢ်ပူၤအံၤမး အဃိန့ၣ် ပတဲလီၤပဘၣ်နၢ်ဘၣ်နၢ်ဝံၤလံအဃိန့ၣ် ယနၢ် ပကနၣ်ကွၢ်တကၠိၣ်တလီၢ်တၢ်မုာ်တၢ်ဟဲမ့မ့ၢ်ယၤနၤ တကၠိၣ်တလီၢ်န့ၣ်ဧါနၤ မ့မ့ၢ်လၢအဝဲဒၣ် တၢ်ဝံတၢ်နါတဒုန့ၣ်ဧါနၤ တဲဘူးတဲလၢတဂ့ၤနီၤ အခိၣ်ဆူၣ်နၤယၤလီၤဖးဒိၣ်ဖးထီနၤတဲနၤ မ့မ့ၢ်လၢန့ၣ်ဧါ အသးနါပှၢ်န့ၣ် အတဖီၣ်ဆံးဘူၣ်ဆံးကၤဝဲစ့နၤ ကူဘီပံတကုလီၤနီၤ မ့မ့ၢ်အသးနါပှၢ်တဘ့ၣ်န့ၣ်ဧါ အယူၤအယီၣ်လဲၤလဲၤတနၤဒီပူၤဒီဂၤ အကဲဒ်ဒ်သိးပှၤတဂၤန့ၣ်မးနီၤ အယူၤအယီၣ်အိၣ်ဒီဂၤန့ၣ် ဘၣ်မတၤဒ်လဲၣ်နီၤ အကဲလၢအအိၣ်မူဒံးခါန့ၣ်မးနီၤ အမၤတၢ်အၢတၢ်သီအါလၢအဃိန့ၣ် အမၤတၢ်အတၢ်အူတၢ်ပီန့ၣ် အါလၢပှၤကစူၤကစၢ်လၢအဃိမးနီၤ အမၤလၢအအၢသီသီလဲၤလဲၤအဃိန့ၣ် အဃိန့ၣ်န့ၣ် အကဲထီၣ်ဘၣ်လၢအမၤတန့ၢ်ဝံၤတန့ၢ်အဘျီဒီး တၢ်ဝံတၢ်နါလၢ အအၢအသီန့ၣ် ဟဲဝဲလီၤလၢ အမ့ၢ်လၢကိးပူၤန့ၣ် အါထီၣ်လၢဘျီကဲ အထုးဝံထုးတန့ၢ်လၢကဲလီၤဘၣ်ယၤ တၢ်ဝံတၢ်နါယၤပီ တၢ်ယူးတၢ်ပျဲးယၤပီ နထံၣ်ဧါ ဘီသိၣ်ဝံဒူ ဘီသိၣ်ဝံနါတကၠိၣ်န့ၣ်မးနီၤ အဃိန့ၣ်လီၤ ဝံၤဘျီန့ၣ်ဧါနီၤ အိၣ်ဝဲဒၣ်မး မ့မ့ၢ်လၢအဝဲဒၣ် မိၤဆိဖါတီၢ်ဘ့ၣ် မိၤဆိအဝဲဒၣ် ဖးလဲၢ်နၤန့ၣ်ဧါနီၤ တဲမိၢ်တဲတကိးဒၣ်ယၤ အိၣ်ဝဲဒၣ်န့ၣ် တနၣ်ရံၣ်မးတနၣ်ရံၣ် တနၣ်ရံၣ်မးနီၤ လဲၤပူၤကွံာ်မးလဲၤပူၤကွံာ် အဃိန့ၣ်ဧါ လၢပဖိမုၣ်တကွၢ်မုၣ်န့ၣ်ဧါနီၤ ကီၢ်ဝဲဒၣ်ယၤ တၢ်တဝူတၢ်တဟဲနီတမံၤဘၣ်နၤ, အိၣ်ဒၣ်ခံဂၤန့ၣ် မံမးပာ်န့ၣ်နၤ, မံဝဲမံ မံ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  တုၤလၢမုၢ်ဒုးမုၢ်တဝါတဘ့ၣ်အဃိန့ၣ်နီၤ, တၢ်တဝူတၢ်တမၤတၢနီတမံၤဘၣ်နၤ. အဃိန့ၣ် အမုၢ်ဝါထီၣ် 7 နၣ်ရံၣ် 8 နၣ်ရံၣ် နၣ်ရံၣ်ဆံန့ၣ်နၤ, မံမုာ်ဘၣ်ဖဲနီၤ. အဃိန့ၣ် တမၤယံာ်မၤနီၢ်ထီၣ်ဖုးနီၢ်ထီၣ်ဖးယၤနၤ, ကတဲာ်ကတီၤဘၣ်တၢ်ဘူတၢ်ဖးလီၤလီၤလံနၤ, ကတဲာ်ကူကတဲာ်လီၤဖးယၤ, ဖီအီၣ်နၤဖီအီၣ်ယၤ, အဝဲဒၣ်မ့မ့ၢ်လၢအဝဲဒၣ် ဖးလဲၢ်နၤန့ၣ် ဖီအီၣ်မ့ၤဖီအီၣ်ထံလံနၤ. မ့မ့ၢ်လၢမိၤဆိဖးတီၢ်ဘ့ၣ်န့ၣ်ယၤ တဲဝဲဒၣ်ဒီး မိၤဆိဖးလဲၢ်နၤဧၢ ယကလဲၤခးအီၣ်ဆီမံၤနီတဘ့ၣ်ဧါ တဲဝဲ. နမ့ၢ်လဲၤခးလဲၤခးလၢမၤယံာ်မၤနီၢ်တဂ့ၤဧါ တဲဝဲဒၣ်, အိၣ်ယံာ်ယံာ်တဂၤ အိၣ်တမုာ်ယံာ်ဘၣ် တဲဝဲ, တမူတကိးမ့ၢ်တအိၣ်လီၤ တဲ. အဃိန့ၣ် ပှၤမ့မ့ၢ်လၢအဝဲဒၣ် မိၤဆိဖးတီၢ်ဘ့ၣ်န့ၣ် အလဲၤလံ, လဲၤဃုခးအီၣ်တၢ်လံနၤ, လဲၤဃုခးအီၣ်ပှၢ်ပူၤန့ၣ် တကၠိၢ်ဖိန့ၣ် မၤယံာ်မၤနီၢ်ဘၣ်နၤ. မ့မ့ၢ်လၢအဝဲဒၣ် ဖးလဲၢ်နၤန့ၣ် နၢ်ဃုကၠိလီၤလံနၤ, အဝဲဒၣ်ဒီး မ့မ့ၢ်လၢ မိၤဆိဖးတီၢ်ဘ့ၣ်ဒီးကဲထီၣ်လံနၤ, အဝဲကဘၣ်ကဲထီၣ်ထံဆးနၤ တဲဝဲဒၣ်ဒီး, မ့ၢ်တကဲထီၣ်ဘၣ်ဒီးကဲထီၣ်မံၤမံၤလီၤ ဆိကမိၣ်ဒီးနၤ တဲဝဲဒ်န့ၣ်နီၤ. တကၠိၢ်တလီၢ်န့ၣ် မၤယံာ်မၤနီၢ်ဘၣ်, မိၤဆိဖးတီၢ်ဘ့ၣ်န့ၣ် ဟးက့ၤဝဲန့ၣ်နၤ, ဟးက့ၤဝဲတုၤလၢအဝဲဒၣ် ဟးက့ၤတုၤဒၣ်လဲာ် မိၤဆိဖးလဲၢ်နၤအိၣ်န့ၣ် ကွံာ်လီၤဝဲဒၣ်လၢ ဆီမံၤတဘ့ၣ်ဖးဝဲတဖဲ လၢန့ၣ်, ယဟးက့ၤကၠီနၤဝံၤလံ, မိၤဆိဖးလဲၢ်နၤ, နမၤက့ၤဝံၤလီၤ တဲဝဲ, ပှၢ်လီၤဘှံးနၤပှၢ်, တဲဒၣ် နမ့ၢ်ဖီအီၣ်ဆူၣ်ဖီဆိလၢဖးကၠီတကၠိၢ်တလီၢ် ပကလဲၤဆိလၢထံကျိပူၤထံကျိပူၤထံနီၤ, ဖီအီၣ်ဝံၤဖီအီၣ်ထံမ့ၢ်ဝံၤမးယၤ တဲဝဲဒၣ် မၤယံာ်မၤနီၢ်ဧါ, မ့မ့ၢ်လၢပဝဲဒၣ် မိၤဆိဖးလဲၢ်နၤန့ၣ်ဧါနၤ, အကတဲာ်ကတီၤလီၤဖး, ဘူးလီၤထီဆူၣ်ဧါ, မ့ၢ်ကၢ်လီၤထီဆူၣ်ဧါ, မ့ၢ်ဖီအီၣ်ဒီးမ့ၢ်ဒီၣ်လီၤဝဲဒၣ်ဆီတဘ့ၣ်န့ၣ်ဧါ, မၤလၢဟံၣ်ကၠိထံဟံၣ်ကၠိနိဧါ, မ့ၢ်ဖီအီၣ်ကလါဟ့ ဖီအီၣ်ကဖုဧါနီၤ, နၢမူနၢဆှီနၤ, နကွၢ်နဃးနပှၤပာ်ပာ်ပာ်, မ့မ့ၢ်လၢပဝဲဒၣ် မိၤဆိဖးတီၢ်ဘ့ၣ်န့ၣ် အီလုၢ်ထူလၢနီၣ်ဝံၤဘျီဒုယၤနၤ တဲဝဲဒၣ်, တဲဒၣ် မိၤဆိဖးလဲၢ်နၤ ယအီလုၢ်ထူလၢနီၣ်ဝံၤလၢလဲၤအီလုၢ်ထူလၢနၤမး တဲဝဲ, ယကဖီအီၣ်က့ၤယၤမ့ၤဖီအီၣ်ထံန့ၣ်ဘၣ်, တဲဝဲဒၣ် နဘၣ်တဖီအီၣ်နီတမံၤလီၤ တဲဘၣ်ဖဲဖဲ ယဖီအီၣ်ဒုးဖီအီၣ်တၢ်ဝံၤလၢာ်လံမးအဃိန့ၣ်ဧါနီၤ, တမၤယံာ်မၤနီၢ်ဝဲ, မိၤဆိဖးလဲၢ်နၤ လဲၤအီလုၢ်ထူလၢအီထံနိလံနၤ, လၢအီလုၢ်ထူနိလၢအီထံနိဝံၤလံနၤ ဟးက့ၤလံယၤ, အီၣ်မ့ၤအီထံခံဂၤန့ၣ်, အီၣ်မ့ၤဝံၤနၤ ဆၢပပာ်နီၤ ပှၤပာ်ပာ်ပာ်တဲဒၣ်လံနၤ တဲဒၣ် ဟဲအီၣ်မ့ၤလၢပှၢ်ပူၤပှၢ်ဒိၣ်ပှၢ်ထီ လၢပှၢ်ဒိၣ်ပှၢ်ထီယၤ အီၣ်မ့ၤအီထံနီၤဝံၣ်ဒၣ်နၤနီၤ ပှၤနၢမူနၢဆှီပၠး ပှၤမ့မ့ၢ်လၢ မိၤဆိဖးလဲၢ်နၤန့ၣ် ဖီအီၣ်မ့ၤဖီအီထံန့ၣ်ဧါ, မ့ၢ်ဖီၣ်လီၤမတၤဒုလဲၣ် ဖဲညါဖီၣ်လီၤအ့ၣ်ဖီၣ်လီၤခံဂၤ ဖဲညါဝဲ အီၣ်မ့ၤအီထံနီၤဝံၣ်ဒၣ်နၤနီၤ တဲဝံတဲတကိးခံဂၤန့ၣ်ဧါ, တဲဝဲဒၣ် စံးဝဲဒၣ် မိၤဆိဖးလဲၢ်နၤန့ၣ်နီၤ မိၤဆိဖးတီၢ်ဘ့ၣ်န့ၣ် တဲဒၣ် မိၤဆိဖးလဲၢ်နၤဧၢ တဲဒၣ် လၢညါဝံၤလၢညါခါန့ၣ်ဧါ တဲဝဲဒၣ်ဒီး နမိၢ်ဒု နမိၢ်ဒၢနခါန့ၣ် မ့ၢ်နမိၢ်အီၣ်မတၤဒုလဲၣ် တဲဝဲဒၣ် အီၣ်ထီၣ်ထီၣ်ဧါ မ့ၢ်အီၣ်လံၣ်ဘီဧါ မ့ၢ်အီၣ်တၢ်အုးညၣ်ဧါ မ့ၢ်အီၣ်ထွံၣ်ပူၤထွံၣ်ညၣ်ဧါ တဲဝဲဒၣ်ဒီး မ့ၢ်နဖုနဖီအီၣ်ဒီး ဖးအီၣ်ဖးဝံၣ်ဖးဝံၣ်ဆၢ မ့ၢ်နဖီၣ်လီၤန့ၣ် နခံဧါ တဲဝဲဒၣ်ဒီး တဘၣ်ဆဲးဘၣ် တဘၣ်ဆဲးဘၣ် နဟးတဲဝံၤ နဟးတဲကျိၤယၤန့ၣ်ဂ့ၤ မိၤဆိဖးတီၢ်ဘ့ၣ်တဲဝဲ, တၢ်လၢပှၤကညီန့ၣ် တဂၤတဂၤန့ၣ် အလီၤတူၢ်လီၤတာ်န့ၣ် ဟဲတဂၤမံၤမံၤလီၤ အအိၣ်ဒီးဖီအီၣ်တၢ်ဝံၣ်တနီၤ, တမၤတၢ်နီတမံၤ ဘ့ၣ်ဖီအီၣ်တၢ်ဝံၣ်လီၤ မ့ၢ်ဘၣ်ဂၤန့ၣ် မၤတၢ်အံၤဖးတကၢမးန့ၣ် အီၣ်ဝံၤလံ အဃိန့ၣ် ပှၤကညီတဂၤဂၤန့ၣ် ဖီအီၣ်ဒိဖီအီၣ်န့ၣ် တဂၤဂၤန့ၣ် တဒ့ဖိလီၤဖးဘၣ် တဲဝဲဒၣ်နၤ မ့ၢ်ဝဲလဲၣ်နၤဘၣ် ယမၤလီၤမ့ၢ် အံၤဖးတကၢ ဆိကမိၣ်တကၢ တဲဝဲဒၣ်လၢ တၢ်နၢမူတၢ်နၢဆှီတဝူတကၢ တဲဝဲ မ့မ့ၢ်တယူတယီတကခံကၢဒၣ် ဘၣ်ဘျီန့ၣ် ဖီအီၣ်ဘူးဖီအီၣ်န့ၣ် မၤတဝံၣ်ဘၣ် ယအိၣ်ပၠးတဂၤန့ၣ် အီၣ်မ့ၤအီထံကဲမးအီထံ အီၣ်မ့ၤအီထံတဝံၣ်ဘၣ် တဲဝဲဒၣ်နၤ မ့ၢ်ဝဲလဲၣ်နၤတဲဒၣ်ဒီး နအိၣ်တဂၤ နအီၣ်မ့ၤအီထံဝံၣ်ဘၣ် နဟဲအိၣ်လၢပှၤဒၢတဲဝဲဒၣ်ဒီး ဝဲဒၣ်ပအိၣ်လၢပူပူဝဲဝဲ ပအီၣ်မ့ၤအီထံနၤန့ၣ် နဖီအီၣ်ယၤဖီအီၣ်မ့ၤတပှၢ်တၢၢ်န့ၣ် အီၣ်မ့ၤအီထံဝံၣ်ခဲလၢာ်တဲဝဲ အီၣ်မ့ၤတပှၢ်တၢၢ်န့ၣ် ဃုဖၢကး နမ့ၢ်ဃုဖၢကးန့ၣ် နမံနအိၣ်ယၤမံနအိၣ်န့ၣ် ပှၤပာ်ပာ်တဲဘူးတဲလီၤန့ၣ် တၢ်အိၣ်လၢတၢ်မုာ်တၢ်ပျီၣ်တၢ်မုာ်တၢ်ခုၣ်ခဲလၢာ်လီၤအဃိန့ၣ်န့ၣ် မ့ၢ်ဝဲ မ့ၢ်ဝဲတဲ တဲန့ၣ် နအိၣ်လၢနမိၢ်နပၢ်နပုၢ်နဝဲၢ်လီၤ နတဲဒၣ်ယၤန့ၣ် နဖးဆူၣ်မး တဲဝဲဒၣ်ဒီး ဝဲဒၣ်ဒီး ပအိၣ်တဂၤယၤအံၤဒီး ပတဲဘူးတဲဒၣ်ဒီး တမူတကိးတအိၣ် ပအီၣ်မ့ၤအီထံတဝံၣ်အီၤဒီး နကတဲယၤန့ၣ်ဝဲန့ၣ်နီၤ မိၤဆိဖးလဲၢ်နၤဧၢ တဲဝဲ တမ့ၢ်ယၤန့ၣ်ယံၤဝဲ တမ့ၢ်လၢတဲဆံးဘူးတဲဆံးနဖး တမ့ၢ်ယံၤဘၣ်အဃိန့ၣ် တဲဝဲဒၣ် မိၤဆိဖးတီၢ်ဘ့ၣ်ဧၢ တဲဒၣ်ဒီး ပကဲပှၤကညီန့ၣ်မးနီၤ. အဃိန့ၣ် ပမ့ၢ်အိၣ် ပမ့ၢ်သးစူၤန့ၣ် ပမ့ၢ်အီၣ်ဘၣ်တၢ်ဖံးတၢ်မံၤန့ၣ် တမံၤတၢ်လၢ်နီၤ. ပကျိၣ်ပစ့ဖိမ့ၢ်တအိၣ်ဘၣ် ပဟ့ၣ်ဒုးပမိၢ်ပပၢ်မ့ၢ်တအိၣ်ဘၣ် မ့ၢ်နီၤ ပအိၣ်လၢပပုၢ်ပဝဲၢ်မ့ၢ်ဧါ, ပအိၣ်လၢပမိၢ်ပပၢ်နာ်က့သ့ၣ်မးနီၤ လၢ ဟံၣ်ဖိဖိဃီဖိဖိန့ၣ်မး ဃုဃုဖိဖိန့ၣ်မး အဃိန့ၣ် ပတၢ်မ့ၢ်တအိၣ်တမ့ၢ်နာ်က့သ့ၣ် ပဟံၣ်ဖိဃီဖိမ့ၢ်အီၣ်ဘၣ် ပကစၢ်မ့ၢ်အီၣ်ဘၣ် ပအိၣ်လၢတၢ်ဃူတၢ်ဖိးခဲလၢာ်တဘျီန့ၣ် အဃိန့ၣ် ပအိၣ်ဘၣ်မုာ်လီၤမး တဲဝဲဒ်န့ၣ်နီၤ. အမ့ၢ်တၢ်တခါန့ၣ်န့ၣ် အက့ၤဒၣ်ဒီး မ့မ့ၢ်နၤဒီး မိၤဆိလဲၤနၤဒီး တဲဒၣ် နအိၣ်ဘၣ်တယၤန့ၣ်လီၤ မ့မ့ၢ်အဒီး ယဘၣ်အိၣ်လၢတၢ်တဂၤ တၢ်တယူၢ်ထီၣ်အံၤဘၣ်တခီတဘျီန့ၣ်နီၤ. ပတဲပယံာ်တဲမီလၢတဂ့ၤမ့ၢ်ကါ ပအီၣ်မ့ၤအီထံဝံၤလီၤဒံးဧါ ပကစဲးလဲၤထးလီၤဟီတဲ ပမ့ၢ်လဲၤနီၢ်ကၠိတနၣ်ရံၣ်ခံနၣ်ရံၣ်ဘၣ်ဖဲန့ၣ် မုၢ်ဟါန့ၢ်ပှၤလီၤအဃိန့ၣ် ပကဘၣ်အိၣ်မံၤတဟးလီၤလီၤအဃိန့ၣ်နီၤ. တမၤယံာ်မၤနီၢ်လၢၤဘၣ် နကတဲာ်ကတီၤလၢတၢ်ဖိတၢ်လံၤ ကျိဖိနၢ်ဖိပှၢ်ဖိထၢၣ်ဖိနီၤ, ကတဲာ်ကတီၤဝံၤလီၤလံနၤ လဲၤဝဲလၢနၤလၢပှၢ်ပူၤတဘ့ၣ်န့ၣ်နၤ, လဲၤဝဲဒၣ်လံခံဂၤန့ၣ် လဲၤမးလဲၤ လဲၤမးလဲၤနၤ, လဲၤဒၣ်လံနၤ လဲၤဝဲတုၤလၢပှၢ်တဘ့ၣ်လီၤလံနၤ, တၢ်လူၢ်တလူၢ်န့ၣ်မးနီၤ, ထံဖိနီၢ်ဖိဒုးတအိၣ်နီတမံၤလၢၤဘၣ်နၤ ဝဲနၤနၤ လဲၤတုၤဒၣ်ဝဲယၤ ဖီအီၣ်မ့ၤဖီအီထံန့ၣ် တမ့ၢ်လၢတၢ်အိၣ်မ့ၤအီထံလၢၤဘၣ် အိၣ်တ့ၢ်လၢဘျုးထံဖိနၤဒုးဖိတစဲးတမှဲၤဖိနၤ, အထံဒုးအိၣ်တ့ၢ်တစဲးတမှဲၤယၤန့ၣ်လီၤနီၤ, တၢ်ဝဲဒုးထံတအိၣ်အါလီၤဘၣ်နီၤ, အီၣ်ဝဲဒၣ်နၤကွံာ်ယၤကွံာ်ယဲန့ၣ်လီၤအဃိန့ၣ်နၤ, မၤယံာ်မၤနီၢ်ဘၣ်နၤ ဘူးလီၤမုၢ်ကဘူၣ်မုၢ်ကဟါလီၤလံနၤ, လဲၤတုၤဒၣ်လၢပှၢ်တဘ့ၣ်န့ၣ်လီၤလံနီၤ ကတဲာ်ကတီၤလီၤဝဲဒၣ် ဒဲးဖိကၠီဖိသ့ၣ်ဖိလၢတဖီခိၣ်န့ၣ်ဧါနၤ, တၢ်တနၤညါအံၤဒုးယၤ တၢ်ကမၤတူၢ်မၤတၢ်တမံၤလီၤလံအဃိန့ၣ်နီၤ, ပကတဲလၢအချ့မးနီၤ မုၢ်ဒူမုၢ်ဟါလီၤလံနၤ ဝဲဒၣ်ယၤ ထီၣ်လၢတသ့ၣ်ခံဝၣ်ခံန့ၣ်ဧါ ထီၣ်ဝဲမး တနၣ်ရံၣ်မးတနၣ်ရံၣ်နၤ ပှၤဘူးလီၤလၢမုၢ်ဘူမုၢ်ကဟါ အနၣ်ရံၣ် 10 နၤ ကတဲဘၣ်ဃးယၤန့ၣ်မးနီၤ, တကၠိဖိန့ၣ် တကံၤဖိနၤဒုဖိဒ့ၣ်ဖိဒွဲၣ်ဖိမ့ၢ် တၢ်ဖိတၢ်လံၤန့ၣ်ဧါ ကိးထီၣ်လံနၤဝဲနၤ, ဒီဒူၣ်ဒီထၢနၤ ပှၤ တၢ်လၢပှၤဒိၣ်ပှၤထီန့ၣ်ဧါ နမ့ၢ်ဟးန့ၣ်ဧါ, မုၢ်နၤခီန့ၣ် ကနၣ်ဃုဘၣ်တၢ်ကိးတဘူၣ်တၢ်ကိးဒီဒူၣ်ဒီထၢနၤအဃိန့ၣ်, တၢ်လၢပကဲမိၤဆိတဂၤ တမ့ၢ်တၢ်ညီညီဘၣ်အဃိန့ၣ် နဘၣ်ပျံၤတၢ်ဘၣ်အဃိန့ၣ်န့ၣ်, တမၤယံာ်မၤနီၢ်လၢၤဘၣ်နၤ အိၣ်ဝဲဒၣ်ယၤ မ့မ့ၢ်လၢပှၤဝဲဒၣ် မိၤဆိဖါလဲနၢ်န့ၣ်ဧါ တဲထီၣ်ဝဲဒၣ် မိၤဆိဖါတီဘ့ၣ်န့ၣ် တဲဒၣ်ဒီး တဝီညါအံၤန့ၣ်မး တဲဝဲဒၣ်ဒီး မိၤဆိတီဘ့ၣ်ဧၢ တဲဝဲဒၣ်ဒီး ယၤဒီး ယအိၣ်တၢ်ဒီးနမ့ၢ်ယၤနီၤ ယံာ်ထီၣ်ဒ်ယံာ်ထီၣ်လံ ယၤဒီးယၤ တဲဝဲဒၣ်ဒီး ယဂီၤဒိၣ်ထီၣ်လံ ယအိၣ်လၢ 26 နံၣ် 27 နံၣ်လံအဃိန့ၣ်ယၤနီၤ ယပှၤကိးဝဲကၠီပူၤကၠီပှၢ်လံအဃိန့ၣ်ဧါနီၤ ယအခါဘၣ်လၢ ယဘၣ်ဖီလီၤ ယဘၣ်သၣ်လီၤလံအဃိန့ၣ်နီၤ တဲဝဲဒၣ်ယၤန့ၣ်မး တဲဝဲ ဘၣ်ဖီလီၤဘၣ်သၣ်န့ၣ်မ့ၢ် တဲဝဲဒၣ်ဒီး မိၤဆိဖါတီဘ့ၣ်ဧၢ တဲဝဲဒၣ် ယမၤခါအံၤန့ၣ်ဧါ တဲဝဲ မ့ၢ်နဃုဖိဒံဖိသၣ်မုၣ်သ့ၣ်ဘၣ်လံဧါ နတဲဒၣ်လၢဘၣ်ချံလီၤဘၣ်ဖီလီၤဘၣ်သၣ်လီၤလံန့ၣ် အဃိန့ၣ်န့ၣ် တဲဝဲ မၤဃုဒုဃုတဘၣ်လၢၤဘၣ် ဆိပာ်ဒီး တဝီညါအံၤမးနီၤ ပလဲၤဝံပလဲၤခးလၢ ပမၤန့ၢ်ဝဲသူၣ်က့သးပှၢ်တဝီဖျၢၣ်န့ၣ် အတၢ်ဘူၣ်တၢ်မ့ၢ်စ့မ့ၢ်ဝံၤလၢယၤ တဲဝဲဒၣ် ပကဟဲဃုကွၢ် ဃုကွၢ်ဖိသၣ်မုၣ်နီတဂၤလၢပတဝီပူၤန့ၣ် မ့ၢ်ဖိသၣ်မုၣ်ဖိသၣ်မီၤန့ၣ် မ့ၢ်အိၣ်အဂၤက့ဧါ တဲဝဲဒၣ်ယၤနၤအဃိန့ၣ်နၤ ပတမၤယံာ်မၤနီၢ်လၢၤဘၣ်နၤ တဲဝဲတဲဒၣ်ကၠိဖိယၤနၤ မ့မ့ၢ်တၢ်ပူတၢ်ဖးလၢန့ၣ်ဧါနၤ တၢ်သီၣ်ပူတၢ်သီၣ်ကျူကျါကျူကျါလီၤလံနၤ ပှၤမ့ၢ်သီၣ်ပူမ့ၢ်သီၣ်မတၤဒုလဲၣ် သ့ၣ်ညါဘၣ် သီၣ်ဝဲဒၣ်လၢကညီမုၣ်ဖိတဂၤဒီး တၢ်လၢကညီမုၣ်ဖိတဂၤန့ၣ်မး ဒီး ဆ့ကၤမိၢ်ဝၤဒီစိယၤန့ၣ်နီၤ ဆ့ကၤဝဲကညီဒီစိယၤန့ၣ်မးနီၤ ဘၣ်ပၠးလၢအမုၣ်ကဒုးမုၣ်ကနီၤယၤန့ၣ်နီၤ ဝဲယၤနၤပှၤ တကၠိဖိတလီၢ်ဖိန့ၣ်ဧါနၤ ဝဲဒၣ် ဟဲကွၢ်ထီၣ်ဝဲယၤ တဲဒၣ် ဝဲကၠီ ဝဲကၠီ နသုအိၣ်လၢသ့ၣ်ခူသ့ၣ်ခံန့ၣ် ကၠီလီၤ နသုတဟးက့ၤလီၤတၢ်ဖးလီၤဝံတၢ်ဖးလၢ်တဲဒၣ်ဒီး တဲဒၣ်ဒီး နသုတဟဲမံလၢယဒူယဒဲဘၣ်လဲၣ်တဲဒၣ်ဒီးအံၤ ယဟဲသူၣ်လီၤဒဲဖဲ ယဟဲမၤဃုာ်ဒဲဖဲအံၤလီၤမး တဲဒၣ်ယၤန့ၣ်မး တဲဝဲ ဒ်လဲၣ်ဒီး ဒ်လဲၣ်ဒ်လဲၣ်ဒီး နဟဲမံလၢယဒဲဒီး တဲဝဲဒၣ်ဒီး မ့ၢ်ကၠီလဲၣ်နၤတဲဒၣ်ဒီး မ့မ့ၢ်မိၤဆိဖါလဲၣ်နၤ မိၤဆိဖါတီဘ့ၣ်နၤ တလဲၤခီဖျိယၤဘၣ်နီတဘျီဟဲနီၤ တလဲၤပူၤတလဲၤခီဖျိဘၣ်နီတဘျီဘၣ် ယတၢ်အံၤဒုးမ့ၢ် မုၢ်နုာ်မုၢ်နၤတၢ်ပူၤတၢ်ခံးဒီး မ့ၢ်ထံၣ်လၢပှၤကညီမုၣ်ပှၤကညီမၢဟဲတဲပူၤဟဲတဲလီၤလၢပှၤဒီး အတၢ်အံၤဒုးတမ့ၢ်အလုၢ်အလီၢ်လီၤဘၣ် တဲဝဲဒၣ် တၢ်အံၤမ့မ့ၢ်ဒီးဘၣ်မၤဒ်လဲၣ်တၢ်အံၤလဲၣ် မိၤဆိဖါလဲၣ်နၤဧၢ မိၤဆိတီဘ့ၣ်ဧၢ တဲလီၤဘၣ်ခံဂၤန့ၣ်နီၤ တဲတၢ်ဒီး တမၤယံာ်မၤနီၢ်ဘၣ် တဲတၢ်ဒီး တၢ်အံၤဒီး မ့မ့ၢ်ပှၤကညီ တၢ်အံၤ မ့မ့ၢ်ပှၤနးနးဒီး သ့ၣ်ညါဘၣ် တဲဒၣ်တၢ်အံၤဒီး မ့ၢ်ကဘၣ်လဲၤလီၤဟါ တဘၣ်ပူၤတဘၣ်လဲၤလီၤဘၣ်ဟါ တဲ ထဲးအခိၣ်ဝဲထဲးအခံဘၣ်ဘၣ်နီၤ, တလဲၤခီဖျိဝဲယၤနီတဘျီဘၣ်နီၤ, တၢ်လၢမိၤဆိခံဂၤန့ၣ်မးနီၤ. အဃိန့ၣ် အကွၢ်လီၤဝဲဒၣ်တစိၢ်တလီၢ်န့ၣ် ကွၢ်လီၤဝဲဒၣ် တတဲပူၤတတဲနီတမံၤဘၣ်နၤ, အိၣ်ဝဲဃဲခံဂၤန့ၣ်နီၤ, ဖဲပူၤတဖဲဘူၣ်ဘၣ်စ့နၤနၤ, အိၣ်ဝဲဃဲ အိၣ်ဝဲဃဲဧါ, တမၤယံာ်မၤနီၢ်ဘၣ်နၤ တၢ်အံၤဒ်လၢ ကွၢ်ဝဲဒၣ်ယၤ ကွၢ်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  တကိးစူၤတကိးဆၢဘၣ်ယၤနၤ အဝဲဒၣ် မ့မ့ၢ်လၢပှၤဒ့မုၣ်ဖိကညီမုၣ်ဖိတဂၤန့ၣ်မးနီၤ, ပှၤအဝဲတၢ်တကိးစူၤတၢ်တကိးဆၢဒီး တၢ်တမၤဃုာ်နီတမံၤယံၤဘၣ်နၤ, တၢ်တမၤဘူၣ်မၤသၢနီတမံၤယံၤဘၣ်နၤ, တစိၢ်တလီၢ်ယၤ မ့မ့ၢ်ကညီမုၣ်ဖိန့ၣ်က့ၤနၤ, ကညီမုၣ်ဖိက့ၤလံနၤ, ကညီမုၣ်ဖိက့ၤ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 လံနၤ, က့ၤတုၤလၢပှၤန့ၣ် အလီၤမးနၤ, လီၤမးယၤ တဲဝဲဒၣ်ဒီး ဖးလဲၤနၤလၢ ဖးတီၢ်ဘ့ၣ်ခံဂၤန့ၣ်ဧါ တဲဝဲဒၣ်ဖး, အလီၤမးလံမ့ၢ်န့ၣ် တဲဒၣ်ဒီး တမ့ၢ်တၢ်အညီညီလီၤဘၣ် တဲ တမ့ၢ်တၢ်လီၢ်လီၤဘၣ် တဲဒီး မုၢ်က့ၤန့ၣ်ယါ တဲဝဲဒၣ် တမ့ၢ်ပှၤကယူၤပှၤကညီဘၣ် ဆိကမိၣ်တၢ်ဝံတၢ်နါ တဲပူတဲပျဲၢ် မ့ၢ်မ့ၢ်သ့ၣ်ဘၣ်သ့ၣ်သ့ၣ် ပှၢ်ဒိၣ်ပှၢ်ကစူၤပှၢ်ကစၢ်ဒီး တဲဝဲဒၣ်ယၤန့ၣ်နၤ, မ့ၢ်ဒုး တၢ်အံၤဒုးတဘၣ်ဘၣ် တဲဝဲဒၣ် တနၤညါအံၤဒုး တၢ်ကဟဲက့ၤဘၣ် ပဒုးပသ့ၣ်ညါဂ့ၢ်ကျိၤလံ ဆိကမိၣ်ဒၣ်ဒုးနၤ, မၤယံာ်မၤနီၢ်လီၤဘၣ်နၤ အဝဲဒၣ်န့ၣ် တမံတဂဲၤလီၤဘၣ် မ့မ့ၢ်လၢအဝဲဒၣ် မိၤဆိဖးလဲၤနၤ မိၤဆိအဝဲဒၣ် ဖးတီၢ်ဘ့ၣ်န့ၣ်မး တဲဝဲဒၣ်လၢဖးခံဂၤန့ၣ် တလိၣ်မံတလိၣ်ဂဲၤလီၤ တဟါညါဒီး တၢ်ကဟဲမၤတၢ်ဘၣ်ဒီး ပသ့ၣ်ညါပာ်လံနၤ, ဟဲခိၣ်တီတဂၤ လၢဝဲတဂၤတဟဲလီၤလံနၤ, လၢအမိၢ်တဂၤ လၢအမိၢ်တဂၤတဟဲလီၤလံ ဝဲဖိဒိၣ်ခွါခံဂၤန့ၣ်, တဲဝဲဒၣ် နဖိလၢသ့ၣ်ခံဒီး နသုတလဲၤမံလၢ ပဟံၣ်ပဃီဘၣ်လဲၣ် တဲဝဲဒၣ် ပဒုးပဒဲအိၣ်လဲၣ်န့ၣ် တဲဝဲဒၣ်, နသုဟဲဘၣ်လူၤလၢပှၢ်ပူၤပှၢ်ကျါ ယမုၢ်ဟါတၢ်ခံးလံ တဲဝဲဒၣ်, အဃိန့ၣ် နသုမ့ၢ်လဲၤမံလၢဟံၣ်အဃီန့ၣ် တဲဒၣ်မုာ်တၢ်ဃီ တဲဝဲဒၣ်, နသုမံလၢသ့ၣ်ခံသ့ၣ်ဖီခိၣ်ယၤအံၤ တမုာ်တယုၢ်ဘၣ်နသုဘၣ် တဲဝဲဒၣ်, အဃိန့ၣ် ပစူးအ့ၣ်နၤဒုးစုအ့ၣ်ယၤ တဲဒၣ် နသုတဘၣ်ကိၢ်ဘၣ်ဂီၤယၤ တဲဝဲဒၣ် မ့မ့ၢ်လၢအဝဲဒၣ် မိၤဆိဖးလဲၤနၤ မိၤဆိဖးတီၢ်ဘ့ၣ်န့ၣ် တဖုတဖဲနီတမံၤလၢၤဘၣ်နၤ, အိၣ်ဝဲဃဲနၤ ပှၤ တဲဒၣ်ဒီးတမ့ၢ်လၢၤဘၣ် တဲဒၣ်ဒီး မုၢ်ကအုန့ၣ်ယၤဒီး တဲဝဲဒၣ် တဘျီညါအံၤန့ၣ်ယၤ တဲဒၣ်ဒီးဟဲလၢ မုၢ်ကအုန့ၣ်ဟဲလၢအမုၣ်ကနီၤတဂၤ ခဲခဲဒၣ်ဟဲလၢ အမုၢ် အသးပှၢ်တဂၤလီၤ မုၢ်ဂၤတဂၤလီၤ ယလဲၣ်တၢ် တၢ်ဒုးဆိကမိၣ်တၢ်ဒီး ဒီဖိမိၢ်အဒၢးခံဂၤဒံးတၢ် ဆိကမိၣ်ယၤန့ၣ်ယဲၢ် တဲဝဲဒၣ် တကၠိၢ်လီၤလံနၤ မၤယံာ်မၤနီၢ်လီၤဘၣ်နၤ မ့မ့ၢ်လၢမုၢ်ဂၤတဂၤန့ၣ် ပှၤတဲဝံတတဲနီတမံၤလီၤနၤ က့ၤလံနၤ က့ၤဝဲယၤ က့ၤလံ က့ၤ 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 က့ၤယၤဒီး က့ၤလၢပှၢ်ပူၤန့ၣ်လီၤ မူလီၤမၢ်ဝဲန့ၣ်နၤ မၤယံာ်မၤနီၢ်လီၤဘၣ်နၤ တကၠိၢ်တလီၢ်န့ၣ် တဲဒၣ် မိၤဆိဖးလဲၤနၤဧၢ တၢ်အံၤဒုး တမ့ၢ်လီၤဘၣ်နၤတၢ်အံၤဒုး လီၤမၢ်လီၤလံတဂၤတၢ်အံၤဒုး မၤယံာ်မၤနီၢ်လီၤဘၣ်နၤ လီၤမၢ်လီၤလံတဂၤ တကၠိၢ်တလီၢ်န့ၣ် ဟဲထီၣ်လၢအပိာ်ခွါတဂၤလီၤဒီး ဟဲလၢပိာ်ကူပိာ်ခွါယါ တဲဒၣ် ဖိဒိၣ်ပုၢ် ဖိဒိၣ်ခွါဧၢ တဲဒၣ် နသုလၢသ့ၣ်ခံန့ၣ် အိၣ်မနုၤဒ်လဲၣ် တဲဝဲဒၣ် နစံၣ်လီၤဟီဒၢ တဲဝဲ နသုလဲၤမံလၢယဒဲဖိကၠီၣ်န့ၣ် တဲဝဲဒၣ် ယဒဲဖးဒိၣ်က့ တဲဒၣ် အိၣ်ဒီးဒီဖိမိၢ်သၢဂၤလီၤအဃိန့ၣ်န့ၣ် ပှၤမံတၢ်လီၢ်လၢသၣ်လၣ်ပူၤန့ၣ် အိၣ်ဖးလဲၢ်တဲဝဲ အဃိန့ၣ် လဲၤမံလၢပဟံၣ်ပဃီတဲဝဲဒၣ် လၢပဒူပဒဲဟီတဲဝဲဒၣ် မၤယံာ်မၤနီၢ်တၢ်သဂ့ၤနၤတဲဝဲဒၣ် တကၠိၢ်ဖိန့ၣ်ဧါ မ့မ့ၢ်လၢပှၤအဝဲဒၣ် မိၤဆိတဖဲပူၤတဖဲနီတမံၤလၢၤဘၣ်နၤ အိၣ်ဝဲဃဲနၤခံဂၤန့ၣ်နီၤ တတဲလဲၤခီဖျိဘၣ်နီတဘျီဧါနီၤ ခီဖျိဘၣ်နီတဘျီလီၤဝဲ အိၣ်ဝဲ ပျံၤတၢ်ဒီးပျံၤ မၤဘၣ်ဒီး တဲဝဲအိၣ်ဝဲဃဲ အိၣ်ဝဲအိၣ်ဝဲဒီး မ့မ့ၢ်လၢတၢ်ပိာ်ခွါန့ၣ် တဲဒၣ်နၤ အၢစဲးနၤ ပိာ်ခွါန့ၣ် ပိာ်ခွါတဲဒၣ်ဒီး ဖိဒိၣ်ခွါဧၢ တဲဒၣ်ဒီး ပှၤဟဲကိးနသုတဂၤဒီး တန့ၢ်ခံဂၤဒီးတန့ၢ်ဒီး ယလဲၣ်နၤ သၢဂၤဒီး ယဟဲကိးနၤဒီး တန့ၢ်ဝံၤတန့ၢ် နသုစံၣ်လီၤယၤ နသုတစံၣ်လီၤ ဝံၤတစံၣ်လီၤဒီး ယက ယါနသုလီၤ တဲဝဲဒၣ် မၤမုာ်မုာ်နီၢ်ယဲ တဲဝဲဒၣ်ခဲခဲအံၤဒီး ဟဲကိးနသုလၢတၢ်မုာ်တၢ်ခုၣ်ဒီး ဆိကမိၣ်သးနသုဟဲလၢ ဒဲဖိဒဲဖိကၠီဒီး အိၣ်ဘူးလိာ်သးဒီး ဆိကမိၣ်သးဒီး ဟဲကိးကွၢ်လီၤ ပှၤကညီဖိကတဲဒဲလီၤဒီး တဲဝဲဒၣ်ယၤန့ၣ်ဧါနီၤ တကၠိၢ်တလီၢ်န့ၣ် မၤယံာ်မၤနီၢ်သးဘၣ်နၤ ဝဲထိၣ်လီၤကဲလီၤသးလၢဘီသိၣ်နၤ ထိၣ်လီၤကဲလီၤသးလၢဘီဖုဘီသိၣ်ယၤ မ့ၢ် ကမုာ်ကမီၤလီၤလံနၤ ဝဲန့ၣ်ဧါ ကအုကဂီၤလီၤလံ မ့မ့ၢ်လၢပှၢ်ပူၤပှၢ်ဒိၣ်ပှၢ်ထီတဘ့ၣ်န့ၣ်ဧါ သီၣ်ကထူကထူပၢ်နၤ မ့မ့ၢ်တၢ်ဖိတၢ်လံၤန့ၣ်ဧါ မ့ၢ်နၢ်ဟူလၢနစံၣ်ကထူပၢ်နၤ ပှၤမၤယံာ်မၤနီၢ်ဘၣ် မ့မ့ၢ်လၢ မိၤဆိလီၤ ဖးလဲၢ်နၤ မိၤဆိဖါတီဘ့ၣ်န့ၣ်ဧါနၤ ပှၤပျံၤဒၣ်လဲာ်န့ၣ် မၤယံာ်မၤနီၢ်ယံာ်ဘၣ်နၤ, တၢ်အံၤဒုးနၤဖံဖံယၤဖံဖံဝံၤလီၤ တဲဝဲဒၣ်, ပတလဲၤခီဖျိဘၣ်နၤဂ့ၤဖ့ၣ်ဒီး ဘၣ်ယၤပကဲမိၤဆိဒုး ဘၣ်ယၤယိယိဖိဒုး ဘၣ်ယၤတစးနံၣ်တစးလါလံယဲလီၤ ပဃုခးလီၤ တုၤလၢပကီၢ်ဆံးခါ တုၤလၢပကီၢ်ဒိၣ်လီၤယံၤဒီး ပတလဲၤခီဖျိဘၣ်နီတဘျီဘၣ်ဖ့ၣ်ဒီး လိၣ်ဘၣ် ပတပျံၤတယုၢ်ဘၣ် ပမ့ၢ်လဲၤခီဖျိဘၣ်မး ပကသ့ၣ်ညါဘၣ်လီၤ တၢ်အိၣ်သးတလၢ ဒ်လဲၣ်တဲဝဲယဲနၤ အတမၤယံာ်မၤနီၢ်ဘၣ်ခံဂၤန့ၣ်ဧါ, လၢဘီၣ်သိၣ်ကယူၤပူၤကညီလီၤန့ၣ်ဧါ, မၤယံာ်မၤနီၢ်ဝဲ မ့မ့ၢ်လၢအဝဲဒၣ် ဖးလဲၢ်နၤန့ၣ် ပညိၣ်လီၤကျိလံနၤ ပညိၣ်လီၤကျိလံနၤ, ခးဝဲဒၣ်လၢတၢ် တၢ်တဘၣ်ပူၤတဘၣ်နီတဂၤ တၢ်ဘျံးလီၤသးတကဒါခံကဒါသၢကဒါနၤ အဝဲတၢ်တမၤပူၤတၢ်မၤစၢၤနီ ဘၣ်နီတမံၤဧါ မ့မ့ၢ်လၢအဝဲဒၣ် မိၤဆိဖါတီဘ့ၣ်တဲထီၣ်ဝဲ, အမိၤဆိဖါလဲၢ်နၤ နခးဆိကမိၣ်ဒုးတသံဘၣ်နၤ, အဝဲဒၣ်ဒုး ဘီၣ်သိၣ်ဒုးတမ့ၢ်ဘီၣ်သိၣ် ဘီၣ်သိၣ်ထမဒါဘၣ်တဲဝဲ ဘီၣ်သိၣ်ဒုး ဘီၣ်သိၣ်လၢ ဘီၣ်သိၣ်ပာ်ဒိၣ်ကံနၤ ဘီၣ်သိၣ်ဝဲ, ဘီၣ်သိၣ်ဝံနၤတတီတဲဝဲဒၣ်အဃိန့ၣ်, တမၤယံာ်မၤနီၢ်ဘၣ်ဘၣ်နၤ မ့မ့ၢ်ဘီၣ်သိၣ်ဝံဒုးဝံနၤခးတထီၣ်ပူၤတထီၣ်ဘၣ်, ခးတသံဘၣ်ယါန့ၣ် ယကမၤလၢယၤထံၣ်တဲဝဲ မိၤဆိဖါတီဘ့ၣ်န့ၣ် ယတဲလီၤဝဲကန့ၣ်မ့ၢ်နီၤ, တမၤယံာ်မၤနီၢ်ဘၣ်နၤ ဖီၣ်န့ၢ်ဝဲဒၣ်လၢဖျၢၣ်န့ၣ်ဧါနီၤ, ကွဲးထီၣ်ဝဲဒၣ်လၢအပျဲၢ်ပျိၢ်န့ၣ်ဧါ အမဲာ်ညါန့ၣ် ခွးခွးခွးလီၤဝဲယၤ ကွးလီၤဝဲ ကွးဝဲခံထံၣ်ယၤသၢထံၣ်ယၤလၢ မၤယံာ်မၤနီၢ်, ပၢၤလီၤကျိချံလံနၤ ပျဲလီၤကျိချံန့ၣ်ဧါ, ဝဲယါဝဲလံနၤ, တၢ် တၢ် ဘီၣ်သိၣ်ဒုးန့ၣ် အကိး ကိးလၢဖးဒိၣ်ကံနီၤ ပှၤကိးပိာ်ခံတဘၣ်ယံၤဘၣ်နၤ, ဝဲန့ၣ် ကိးလၢဖးဒိၣ်ကံ မ့ၢ်လီၤဖဲဖဲသး ပှၢ်ဒိၣ်ပှၢ်ထီတဘ့ၣ်နၤပူၤန့ၣ် အသီၣ်ကထြူသီၣ်ကထြူပၢ် နမၤယံာ်မၤနီၢ်ဝဲတကၠိၢ်ဖိန့ၣ်ဧါ, မ့မ့ၢ်လၢဘီၣ်သိၣ်ဒုးန့ၣ်ဧါ ဘၣ်ဒိဘၣ်ထံးလၢကံဝဲန့ၣ်နၤ ကံဒၣ် ကံလၢပှၢ်ပူၤတဘ့ၣ်န့ၣ်နၤ ကံဝဲကံဝဲကံဝဲနီၤ ကံဝဲတုၤလၢအဝဲဒၣ် အဒဲဖိကၠီယါနီၤ, ကံအဒဲဖိကၠီန့ၣ်နီၤ, တုၤလၢအဒဲဖိကၠီန့ၣ်ဧါ တဲထီၣ်ဝဲဒၣ် ပှၤမုၣ်ပှၢ်န့ၣ်မး တဲထီၣ်ဝဲဒၣ် ပှၤမုၣ်ပှၢ်ဧၢ တဲဒၣ်ဒီး ယၤဒီး ပှၤဝၤကူဝၤခးယၤဒီး ပှၤဘၣ်ဒိဘၣ်ဒိယၤဆါလံနၤအဃိန့ၣ် မ့ၢ်ဝၤခးယၤဒီး စးကိတိၣ်န့ၣ်တဂၤန့ၣ်မး တဲဝဲဒၣ်ဒီး ပှၤခးယၤန့ၣ်ဒီး ခးယၤန့ၣ် တဘၣ်ပူၤတဘၣ်နီတမံၤဒီးဘၣ်, အခးယၤတဂၤန့ၣ်ဧါ, လၢခံဂၤတဂၤန့ၣ်မး တဲဝဲဒၣ်ဒီး အ့ၣ်ဝဲခးယၤဒ်ယါ လၢတၢ်အူတၢ်ပီၢ်ဒ်တဲပူၤတဲဘၣ်တဘၣ်အဃိန့ၣ်ဧါနၤ, ဘၣ်ယၤဒ်ဘၣ်ယူၤဘၣ်ယူၤဖုၣ်ယသးနၤ, ကိၣ်အူကိၣ်ဖးဒုး ယထံၣ်ဘုၣ်ထံၣ်ဘၣ်တန့ၢ်ဘၣ် ယတူၢ်ဒီးတူၢ်တကဲလၢယဘၣ် ပှၤမုၣ်ပှၢ်ဧၢ တနမၤယံာ်မၤနီၢ်သးဘၣ် တဲဝဲ, ဟ့ တၢ်အံၤဒုး တကၠိၢ်တလီၢ်န့ၣ်ဧါ, တမၤယံာ်မၤနီၢ်လီၤသးဘၣ်နီၤ, မ့မ့ၢ်လၢဘီၣ်သိၣ်တဒုန့ၣ်မးနီၤ, ပှၤကအုကဂဲၤလီၤန့ၣ်ဧါ, တဝူတနီၤလီၤလံနၤ ဝဲဒၣ်ပှၤမုၣ်ပှၢ်ဧၢ တဲဒၣ် ယတူၢ်တကဲပူၤတူၢ်တကဲလၢၤဘၣ် အဃိန့ၣ်ဧါ, အဝဲသံဝဲန့ၣ်နၤ, အဝဲသံလံနၤ မ့မ့ၢ်အသံဘျီဒုးဧါ, မ့မ့ၢ်လၢ အမါန့ၣ်ဧါ, အမါန့ၣ်ကိးလီၤဝဲ, အဖုပှၢ်, အဖုပှၢ်, အဖုပှၢ်န့ၣ်သံဝဲန့ၣ်လီၤ, အဖုပှၢ်သံဘျီဒုးဧါနၤ, ပှၤဝဲဒၣ်တနၤနၤနၤအံၤန့ၣ်, ဝဲဒုးမၤသံယဖိယဝၤဒုးဘၣ်ယဖုၣ်ယသးတမုာ်ဘၣ် တဲဝဲဒၣ်, ပှၤခံဂၤန့ၣ်ဒုးတနၤညါဒုးယဘၣ်အီၣ်လၢအသုလၢကျဲလီၤနၤ, တမၤယံာ်မၤနီၢ်လီၤသးဘၣ်နၤ ဝဲန့ၣ် လဲၤတၢ်လံနၤ လဲၤဝဲဒၣ်လံနၤ ဝဲဒုးလဲၤဝဲလဲၤဝဲလဲၤဝဲလံနၤ ဝဲလဲၤဝဲလဲၤဝဲယၤ တုၤလၢပှၢ်လၢ အဝဲဒၣ် မိၤဆိတီၢ်ဘ့ၣ်မိၤဆိလၢနၢ်အိၣ်ဝဲန့ၣ်မးနီၤ, လဲၤတုၤလၢအခီၣ်ထံးန့ၣ်ဧါ နကိးက ဖိဒိၣ်ခွါ, ယကိးနသုမုၢ်ကုန့ၣ် နသုတဟးက့ၤက့ၤလီၤဘၣ် တဲဝဲဒၣ်, အဃိန့ၣ် ခဲခါအံၤန့ၣ် တဲဝဲဒၣ်, နသု ယကိးနသုလၢတၢ်မုာ်တၢ်ခုၣ်, ယဆိကမိၣ်သးလၢလၢနသုအိၣ်ဘူးအိၣ်တံၢ်လီၤသးဖဲဖဲအံၤဒီး ပသ့ၣ်ညါ ပှၤကညီဖိကဒၢပူၤကညီဖိဒီးအဃိန့ၣ် ပကိးလိာ်သးဒီး နတစံၣ်တပူၤနတစံၣ်လီၤ တဲဒၣ်ဒီး ယဝၤဒီးဟဲကိးနသုဒီး ဟဲကိးနၤလၢအမုာ်အခုၣ်ဒီး အဃိန့ၣ်ဒီး နသုခးသံ သုမ့ၢ်နသုသးလီၤထွံၣ်သးလီၤသးလီၤမတၤဒ်လဲၣ် တဲဝဲဒၣ်နသုခံဂၤအံၤ တဲဝဲ, အအါ တဲဝဲဒၣ်ဒီး တမၤယံာ်မၤနီၢ်ဘၣ် တကၠိၢ်ဝဲန့ၣ် အဝဲပှ့ၤလီၤတပှၢ်တၢၢ်ယၤ ဝဲထိၣ်လီၤကဲလီၤသးလၢဘီၣ်သိၣ်လံတၢ် ထိၣ်လီၤကဲသးလၢဘီၣ်သိၣ်ဝဲယၤ ဝဲကညိကညီၤလီၤလံနၤ မ့မ့ၢ်တပှၢ်ပူၤတဘ့ၣ်န့ၣ် အါနၤ ပှၤမၤတဲဘူးတဲလၢတဂ့ၤ, မ့မ့ၢ်တၢ်ဖိတၢ်လံၤနၤ နၢ်ဟူကၠိန့ၣ် အါ တၢ်ဖိတၢ်လံၤစံၣ်လၢအယံၤန့ၣ်နၤ ပှၤလီၤကယူလီၤကညီနၤ ဘီၣ်သိၣ်တဒုန့ၣ်ဧါနီၤ ဝံၤဘျီဒုယၤ မ့မ့ၢ်လၢပ အဝဲဒၣ် မိၤဆိဖးလဲၢ်နၢ်လၢ မိၤဆိ ဖါတ့ၢ်တီၤ ဖ တီၢ်ဘ့ၣ်န့ၣ်မး တမၤယံာ်မၤညီလီၤဘၣ်ဘၣ်နၤ ဝဲ ဖးလဲၤနးန့ၣ်ဧါ ပညိၣ်လီၤကျိ ပညိၣ်လီၤကျိခးဝဲလီၤလံနၤ မ့မ့ၢ်လၢအဝဲဒၣ် တၢ်မုၣ်ပှၢ်တဂၤန့ၣ်ဧါ ထိၣ်လီၤကဲပှၤဘီသိၣ်န့ၣ်ဧါ မိၤဆိဖးလဲၤနးခးလံ တၢ် တၢ် တဘၣ်နီတမံၤဘၣ်နၤ အဝဲနံၤလီၤဝဲ အဝဲနံၤလီၤဝဲ နဆိကမိၣ်ယၤဒုး နသုခံဂၤဒုး နသုခးယၤကသံဒီး ဆိကမိၣ်ယၤဒုး တဲဝဲဒၣ် နဆိကမိၣ်ဒၣ် နသုတၢ်အူတၢ်ပီအိၣ်ဖဲ နသုတၢ်အူတၢ်ပီအိၣ်နာ်က့သ့ၣ်ဒီး နသုကခးယၤကနၢၤ နသုဆိကမိၣ်ဝဲနၤ အဝဲနံၤလီၤဝဲဒၣ် မ့ၢ်တကၠိၢ်တလီၢ်န့ၣ်ဧါ မ့မ့ၢ်လၢမိၤဆိဖးလဲၣ် မိၤဆိဖးဘ့ၣ် ဖးတီၢ်ဘ့ၣ်န့ၣ်ဧါ တဲဝဲဒၣ် မၤလၢယၤထံၣ် မၤလၢယၤထံၣ်တၢ် ယကခးလၢယၤထံၣ်ဒီး တဲဝဲဖိသၣ်ဒီး တဲဝဲဒၣ် ဘီသူၣ်ဘီမုၣ်လၢမုၢ်ပှၢ်လၢဘီသူၣ်နီၢ်ဆိဒီးတၢ်လီၤဝံတၢ်လီၤဘၣ်ဒီး မၤလၢတၢ်အူတၢ်ပီအံၤဒီး တဲဝဲ တမၤယံာ်မၤနီဘၣ်ဘၣ် မ့မ့ၢ်လၢမိၤဆိတီၢ်ဘ့ၣ်န့ၣ်ဧါ ပညိၣ်လီၤကျိန့ၣ်ဧါ လိၤလိၤဝဲဒၣ် ဘီသူၣ်ခိၣ်ထံန့ၣ်မးနီၤ ကွံာ်လီၤဝဲဒၣ်လၢဖျၢၣ်န့ၣ်လီၤလံ ကွံာ်လီၤဝဲ ကွံာ်လီၤဝဲ ကွံာ်လီၤယၤ ကွံာ်လီၤဝဲန့ၣ် ဝဲခးဝဲလံနၤ ဝဲခးဝဲဒၣ် ဘၣ်တီၤတီၤဘီသူၣ်အဝဲဒၣ် အခိၣ်သၣ်ဃံအခိၣ်နူာ်န့ၣ်မးနီၤ ပှၤတၢ်သူတၢ်ကသါတသ့လၢၤနီၤ ကအံၣ်ကအဲးတၢ်န့ၣ်လီၤဒီး ဘၣ်တထံၣ်ဃီန့ၣ်ဧါ ဝဲကသါနီတဖျၢၣ်အီၤန့ၣ် ဝဲရဲၣ်ကွံာ်ပၢၢ်နၤဝဲန့ၣ် ရဲၣ်ကွံာ်ပၢၢ်လံနၤဝဲအံၤန့ၣ်ဧါ နကဲဒၣ် ဒ့ၣ်လံတဲဝဲ ဒ့ၣ်လံခံဒုတဲဝဲ ဘၣ်ကိၢ်ဘၣ်ဂီၤနီတမံၤလီၤတဲဝဲ ပှၤမၤဒၣ်မုၢ်ကုန့ၣ်ဧါ တဲဒၣ်လၢ မိၤဆိတီၢ်ဘ့ၣ်ဧၢ တဲဒၣ်မုၢ်ကုန့ၣ် ပှၤတၢ်အံၤဒီး မ့ၢ်တဂ့ၤလၢနၤဘၣ်ဒီး ယၤဒုးဒ့ၣ်လံ တဲဝဲဒၣ်ဒီး တၢ်အံၤလၢပှၤမၤလၢကျိခိၣ်ဒီးခးတၢ်ဖိတၢ်လံၤတမံၤမးတန့ၢ်နီတမံၤလၢတၢ်အံၤဒီး ဘၣ်မၤစူၤဘၣ်မၤစၢၤလၢတၢ်အံၤ မုၢ်ကုန့ၣ်ဧါ ဟဲတဒုဒုဒီးကွၢ် ပျံၤတၢ်လၢလၢစုတနီၤခီၣ်တနီၤလၢတလဲၤခီဖျိဘၣ်နီတပူၤနီတဘျီဘၣ် တဲဝဲဒၣ်ဒီး မ့တမ့ၢ်ဂ့ၤလၢနၤဘၣ်ဒီး မိၤဆိတီၢ်ဘ့ၣ်ဧၢ မ့မ့ၢ်ယၤဒီး ဘၣ်လီၤအိၣ်မူဘၣ်လီၤဘၣ် ဆိကမိၣ်နၤ တမၤယံာ်မၤနီၢ် တၢ်ဘူးတၢ်ထမဒါ တၢ်န့ၣ်တၢ်ကၠိန့ၣ် တၢ်ဂ့ၢ်ကီတအိၣ်ဘၣ်တဲဝဲ မၤယံာ်မၤနီၢ်လီၤဘၣ် ဆိကမိၣ်တၢ်ဖိတၢ်လံၤကဟဲဒၣ်တနၤညါအံၤန့ၣ် တဆိကမိၣ်ဒီး ဟဲဝံၤဟဲဝဲတဘူၣ်နီတမံၤလီၤဘၣ်တဲဝဲ ဖံတဒုတခံဒုဒုလံဒီးအဃိန့ၣ်န့ၣ် ပတမၤယံာ်ဘၣ်ပမံဘၣ်တဲဝဲ မံဝဲဒၣ်န့ၣ်နီၤ မံဝဲဒၣ်တနၣ်ရံၣ်ယၤ ခံနၣ်ရံၣ်ယၤ သၢနၣ်ရံၣ်လီၤ မုၢ်ဝါနၤ မုၢ်ဝါယၤနၤ မုၢ်ဝါလီၤန့ၣ်ဧါ ဂဲၤဆၢထၢၣ်လံနၤ ဂဲၤဆၢထၢၣ်လၢက့ၤလီၤဝဲဒၣ်လၢတၢ်ဖးလၢ်နၤ ကွၢ်လီၤတၢ်ဖးလၢ်န့ၣ်ဧါ ဘီသိၣ်ခံဒုန့ၣ် တအိၣ်လၢၤဒုနီၤ ဘီသိၣ်ခံဒုန့ၣ်လီၤမးနၤ အဃိန့ၣ်ဧါနၤ တမၤယံာ်မၤနီၢ်လၢၤဘၣ်နၤ တဲဒၣ် တဲဒၣ်ဒီး မိၤဆိတီၢ်ဘ့ၣ်တဲ တၢ်တအိၣ်တပူၤတၢ်တအိၣ်မံၤယါအံၤ မ့ၢ်ယါ ပလူၤပလဲၤလီၤယါ တဲဝဲဒၣ် တဲဒၣ်ပမ့ၢ်လူၤပလဲၤပလဲၤ ဆိကမိၣ်ဒုးကဘိးလီၤကတုၤလံမးအဃိန့ၣ် မုၢ်ထူၣ်လီၤတတုၤလီၤဒီးဆိကမိၣ်နၤ ကဘၣ်လဲၤဒၣ်ခံနံၤတမုၢ်ထူၣ်မးအဃိန့ၣ်နၤ လဲၤဒၣ်လံနၤ လဲၤဝဲလဲၤဝဲလဲၤဝဲနၤ လဲၤဝဲလဲၤဝဲကတဲလၢချ့မးနီၤ တုၤဒၣ်လၢဝဲလၢဝဲတဝီဖျၢၣ်န့ၣ်နီၤ တုၤဒၣ်လံနၤ ကဲတုၤဝဲလံနၤ တုၤဝဲတုၤဝဲလၢ လဲၤကွၢ်လီၤဝဲတဝီဖိဖျၢၣ်န့ၣ်ဧါနီၤ ဝဲဟံၣ်န့ၣ်ဧါ ကအိၣ်အဖျၢၣ်တဆံဖျၢၣ်ယဲနၤ အဃိန့ၣ်ဧါ ကွၢ်ဝဲဒၣ်န့ၣ်ဟံၣ်န့ၣ်ဧါ ပှၤကယူၢ်ပှၤကညီတအိၣ်နီတပူၤနီတဂီၤဘၣ် ကွၢ်လၢတကပူၤတကပၤပှၤကညီတအိၣ် ကွၢ်လၢမုၢ်ထီၣ်ပှၤကညီတအိၣ် ကွၢ်လၢမုၢ်နုာ်လီၤပှၤကညီတအိၣ် ပှၤအိၣ်လၢထံကျိတဘိယဲနၤ အိၣ်လၢထံကျိတဘိန့ၣ်ဧါ ကွၢ်ဝဲဒၣ်ဒီး လဲၤအီဝဲဒၣ်ထံန့ၣ်နၤ လဲၤအီပူၤလဲၤအီထံန့ၣ်ဧါ တကၠိၢ်တလီၢ်ဧါ ဒီး ပျၢ်မဲာ်ပျၢ်နါဝံၤဘျီဒုဧါ တကၠိၢ်တလီၢ်န့ၣ်ဧါ မၤယံာ်မၤနီၢ်သးဘၣ်နၤ ဝဲကိးဒၣ်န့ၣ် ဝဲဒၣ်တဝီဒုဝဲတဝီဖိတအိၣ်ယါနၤ ဝဲန့ၣ် အိၣ်ခူသူၣ်သးနၤ ဝဲတဝီဖိသူၣ်က့သးပှၢ်ဘ့ၣ် အိၣ်ခူသူၣ်သး တကၠိၢ်တလီၢ်န့ၣ် အဝဲကိးဒၣ် ဝဲတဝီဒုဝဲတဝီဖိသူၣ်က့သးပှၢ်တအိၣ်ယါအံၤဒီး ပဟဲတုၤလံမး အဃိလၢနသုတၢ်လီၢ်တၢ်ကျဲလၢနသုမၢလီၤမၢလီၤဘၣ်န့ၣ်ဧါ တဲဝဲနီၤ တဲဒၣ်မတၤမတၤတဂၤလဲၣ် တဲဒၣ်အီ တဲဒၣ်တဝီသးပှၢ် တဲဝဲ တဘၣ်လၢတဝီသးပှၢ်ဧါ တဲဝဲဒၣ် တဝီသးပှၢ်မ့ၢ်တဲဒၣ် နဟဲတုၤလံဧါ တဲဝဲဒၣ် ဟဲတုၤ ဟဲတုၤနီၢ်လံ တဲဝဲ ခါအံၤလီၤ ဟဲတုၤခဲအံၤန့ၣ် နဟဲမ့ၢ်တုၤဒီးဟဲလၢဟဲထီၣ်လၢဟဲထီၣ်လၢဟံၣ်န့ၣ် အဃိန့ၣ် ယမၢလီၤယမၢလီၤနသုဝံၤလံဧါ နဃိန့ၣ် နသုအိၣ်ဘှံးအိၣ်သါလၢပကဖီန့ၣ် ပနသုမ့ၢ်သုထံဧါ အဃိန့ၣ်နီၤ တမၤယံာ်မၤနီၢ်ဘၣ် ကဖီန့ၣ် အီၣ်ဝဲတၢ်သုတၢ်အီၣ်တၢ်အီစဲးမှဲၤမး အဃိန့ၣ် တတဲဘူးတဲဟါလၢၤဘၣ်နီၤ ဘူးလီၤမုၢ်ကဘူးမုၢ်ကဟါယါနီၤ အီၣ်မ့ၤအီထံဝံၤလံနီၤ အီၣ်မ့ၤအီထံဝံၤယါနီၤ တမၤယံာ်မၤနီၢ်ဘၣ်ဘၣ်နီၤ တကၠိၢ်တလီၢ်န့ၣ်ဧါ မ့ၢ်လၢတဝီသးပှၢ်န့ၣ် အိၣ်လၢဖိမုၣ်တဂၤယဲနီၤ မ့ၢ်လၢအဖိမုၣ်တဂၤန့ၣ်ဧါနီၤ မိၤဆိဖါလဲၣ်နၢ်ကွၢ်က့ၤဖိမုၣ်ဧါနီၤ တၢ်လီၤအဲၣ်လီၤကွံညၣ်ဖိဝါဖိ ဖီလီၤဆ့ကညီန့ၣ်ဧါနီၤ ဃံလၤလၤနီၤ လီၤဂာ်လၢမုၢ်ဃၢ်ဖိဖိမုၣ် လီၤဂာ်လၢနီၢ်နွံမုၣ် လီၤဂာ်လၢ မူခိၣ်ကလုာ်မုၣ်ဧါ မ့ၢ် တဲပူၤတဲတဘၣ်လၢၤဘၣ်နီၤ လီၤအဲၣ်လီၤနၤ ဃံဃံလၤလၤ တၢ်မုၣ်ဧါန့ၣ်နီၤ ညၣ်ဝါဝါဖိဃဲဃဲဖိဘဲဘဲဖိဒီး ပမ့ၢ်တဲဘၣ်ဃးယၤန့ၣ်မးဒီး မ့ၢ်တကၠိတလီၢ်ဖိတဲမူတဲတကိးဒၣ်ယၤ မၤယံာ်မၤနီၢ်လၢၤဘၣ် နပှၤအိၣ်လၢ လၢတဝီဟံၣ်လ့ၣ်န့ၣ်ဖျၢၣ်န့ၣ်မးနီၤ တဝီတဖျၢၣ်ဃီလီၤမး တဟံၣ်လ့ၣ်န့ၣ်ဖျၢၣ်န့ၣ်မးနီၤ နၢ်ဃုာ်ဒၣ်လဲာ်တၢ်ပိာ်မုၣ်န့ၣ်မး အကိးမးနီၤ အဝဲကိးကဲအံၤ အကိးပၢဖုဖးဒိၣ်ကံနၤ အဝဲန့ၣ်မးနီၤ ကပၢဖုဒုးကပၢဖုယၤနၤ မ့မ့ၢ်လၢကပၢဖုကပၢဖုဘၣ်လဲၣ် တဝီသးပှၢ်တဲဒၣ်ဒီး တဲဒၣ် ဘၣ်မနုၤပလဲၤကွၢ်ဆူၣ် ပလဲၤကွၢ်ကၠီယၤ လဲၤကွၢ်ဆူၣ်လဲၤကွၢ်ကၠီန့ၣ် လဲၤဟံးန့ၢ်လၢကျိဖိနၤဒုးဖိစၢၤမွဲၤလီၤဒံးဧါ ဝဲလဲၤဝဲလီၤ လဲၤဟံးဒၣ်ယၤ လဲၤဟံးဝဲ လဲၤဟံးဝဲယၤ နပှၤ လဲၤကွၢ်ထံဧါ တၢ်ဝံတၢ်နါတဒုန့ၣ်ဧါ ဟဲအီၣ်ဝဲကညီယၤ ဟဲအီၣ်ဝဲကညီဒီး အဝဲစံၣ်မးနီၤ ပကတဲဘၣ်ဃးလၢ မိၤဆိဖါတီၢ်ဘ့ၣ် မိၤဆိဖါလၢနၤလဲၤတုၤလၢဟံၣ်ယၤနၤ အဝဲ မ့မ့ၢ်တၢ်ပိာ်မုၣ်လၢနၤအကၠီန့ၣ်ယၤနၤ ပှၤပာ်ပာ်မၤယံာ်မၤနီၢ်လၢတဂ့ၤနၤ တၢ်အီၣ်ဒံးယၤ အဖုအပှ့ၤလီၤလူလီၤလးယၤ ဖုဒီဝုၤဖုဒီဂၤနၤ မ့မ့ၢ်လၢအဒ့မုၣ်န့ၣ် ဟီၣ်ကပၢဖုဝဲန့ၣ် ကပၢဖုယၤ တဲပျးဝဲဒၣ် ဘၣ်လီၤဟီဒ့မုၣ်တဲဝဲဒၣ်ဒီး မ့ၢ်တၢ်ပိာ်ခွါဘၣ်မနုၤဒုးလဲၤဟီတဲဝဲဒၣ် တဲပူၤတဲလၢတဂ့ၤ ကၠီဧၢ တဲမးတဘူၣ်ဒီးဘၣ်တၢ်အံၤန့ၣ် တဲဝဲ မုၢ်ကအုန့ၣ်မး မ့မ့ၢ်ယကၠီတဂၤန့ၣ်ဧါ မုၢ်ဟါတၢ်ခံးန့ၣ် မ့မံန့ၣ်ဧါ တဲ ကိးဘျီကိးဘျီန့ၣ် မံလၢတၢ်ချၢဃံတဂ့ၤ တဲ မံလၢဒီကိပူၤ တဲဝဲခဲခဲန့ၣ် ပတဲမးမး တဲပူၤတဲတန့ၢ်ဘၣ်န့ၣ် တဲဝဲဒၣ်ဒီး တဘျီဘျီလၢၤဘၣ်သးမံ တၢ်ချၢဃံ တဲဒၣ်တၢ်ဝူတၢ်ကိၢ်ယၤ တဲဝဲမံတဝူမံတန့ၢ်ဘၣ်ဒီး မံတၢ်ချၢဃံ အါဘျီအါဘျီဒီး တၢ်ဝံတၢ်နါဒုးဒီး ပတဲပလီၢ်မးမး တၢ်ဝံတၢ်နါဒုး မ့ၢ်ဟဲအီၣ်ဝဲညီန့ၣ် ပမၤယံာ်ပမၤနီၢ်ဘၣ် တဲပခးရူခးလၢကျိဘ့ၣ်ခးတနၢၤဘၣ်နီၤ အဃိန့ၣ်ဧါ တဲဝဲယၤန့ၣ် အဃိန့ၣ်ဧါ ပတဲဒုးမးမး အဃိန့ၣ်ဒီး မၤယံာ်မၤနီၢ်ဘၣ်နၤ အိၣ်ဝဲဒၣ်တကၠိတလီၢ်ယၤ တဲဝဲယၤန့ၣ်ဝံၤလီၤယၤ ဘၣ်လၢတၢ်ဟဲဝံၤတုၤလံ တဲဝဲ အခါတုၤလံ အဃိန့ၣ် ဘၣ်က့ၤတဘၣ်က့ၤဒီး ဒ့မုၣ်ဧၢ တဲဝဲ တလိၣ်သူၣ်တလိၣ်သးဆံးဘၣ် တဲလၢအဃိန့ၣ် တဲလၢနမ့ၢ်နကၠီန့ၣ် တဝီသးပှၢ်န့ၣ်ဧါ တဲဝဲ ပမၤဂူာ်ပမၤဂ့ၤလီၤယၤ မၤဂူာ်မၤဂ့ၤလီၤလၢခဲမုၢ်ဆ့ၣ်န့ၣ်ဧါ တဲပကုဒီပူၤပကုဒီဝံၤဘျီဒုဧါ ပလဲၤခူၣ်ဒီးပူၤခူၣ်လီၤ ပမ့ၢ်တခူၣ်ဒီးပကုလီၤ တဲဝဲယၤန့ၣ်နီၤ တဲလၢသးဘၣ်နၤဘၣ်နၤလံ နက့ၤဝဲန့ၣ် နက့ၤဝဲလံ တၢ်အံၤဒုးဟးဃုပူၤဟးဃုနၤ တၢ်အံၤဒုး တမံဝံၤတမံဂဲၤဒံးဘၣ် နမ့မ့ၢ်လၢမိၤဆိအဝဲဒၣ် ဖါတီၢ်ဘ့ၣ်လၢမိၤဆိအဝဲဒၣ် ဖါလၢနၤန့ၣ်မး ကမံခါန့ၣ်မး တဲမူတဲတကိးလိာ်သးလံ တၢ်အံၤဒုးယၤ ပှၤပှၤပှၤတဲဒၣ်ဒီး မ့မ့ၢ်တၢ်ဝံတၢ်နါတဒုဒုး ပကဘၣ်မၤဒ်လဲၣ် ပဘၣ်ကဃုကျဲမံၤမံၤဧါ တဲဝဲဒၣ် ကန့ၣ်လီၤ ယသ့ၣ်ယတၢ်ဆိကမိၣ်ထီၣ်ယဲန့ၣ်လီၤ တဲဝဲဒၣ်ခံဂၤန့ၣ် ဘၣ်ကူၣ်ထီၣ်ဘၣ်ဖးလီၤ ဘၣ်တဲမူတဲတကိးလီၤ တဝီသးပှၢ်ထံၣ်အသးခဲမုၢ်ဆ့ၣ်ဒုးနၤ တၢ်အံၤဒုး ပမံအီၤမ့ၢ်က မံအီၤန့ၣ် မံအီၤမ့ၢ် မံဝဲမ့ၢ် မံ မံ မံတနၣ်ရံၣ်မးတနၣ်ရံၣ်နၤ တနၣ်ရံၣ်မးတနၣ်ရံၣ် မံဝဲန့ၣ် မုၢ်ဝါထီၣ်လံနၤ မုၢ်ဝါထီၣ်ကဘၣ်အိၣ်ဖဲဘၣ် 6 နၣ်ရံၣ် 7 နၣ်ရံၣ်ဧါ မ့မ့ၢ်လၢပှၤဝဲဒၣ် တဝီသးပှၢ်ဖိမုၣ်ဂၤန့ၣ်ဧါ ဖီအီၣ်မ့ၤဖီအီထံဆိဝဲနီၤ အဃိန့ၣ် တကၠိတလီၢ်မ့ၢ်ဘၣ်လၢဖါလဲနၤန့ၣ်မးနီၤ ပှၤဂဲၤဆၢထၢၣ်ဆိယဲနီၤ ဂဲၤဆၢထၢၣ်ဆိစဲးမးနီၤ တဲဒၣ်ဒ့မုၣ်ဧၢ တဲဒၣ်နဖီမ့ၤဖီအီထံလံဧါ တဲဝဲဒၣ် နဖီမ့ၤဖီအီထံဂီၤဂၤလဲၣ် တဲဝဲဒၣ် ဒ့မုၣ်နခုဂၤလဲၣ် တဲဝဲ အခုဘၣ်ကၠီဧၢ တဲကိးမုၢ်ဟါကိးမုၢ်ဂီၤန့ၣ်ဧါ တဲဒၣ်ယဖီမ့ၤဖီအီထံယဲကိးမုၢ်ဂီၤလီၤမး အဃိန့ၣ်န့ၣ် တမၤယံာ်မၤနီၢ်သးဘၣ် နတဲဒၣ် ဒ့မုၣ်ပှၤကိးနမံၤလဲၣ် ဒ့မုၣ်တဲဝဲ ပှၤကိးယၤန့ၣ်ဧါ ယမံၤလၢနီၢ်လီၤအဲၣ်လီၤ တဲဝဲဒၣ် နမံၤနကစၢ်န့ၣ်မ့ၢ် အကျၢၤလီၤသးဂ့ၤမး တဲဝဲဒၣ်နၤ မ့ၢ်ဝဲလဲၣ်နၤကၠီ နလံၣ်တၢ်ဒၢနတဲလိာ်ကွဲဒၣ်ဒၢတဲဝဲ ကၠီဒုးကၠီတဲတပှၢ်တၢၢ်လီၤ ကၠီဒုးကၠီလံၣ်တၢ်တသ့ဘၣ် တဲဝဲဒၣ်ကၠီန့ၣ်ယါ တဲဒၣ်ယိယိဖိပှၤညီလၢမၤအီၣ်ယိယိဖိ မၤတီတၢ်တဲတၢ်သ့ၣ်တလိၤလိၤလီၤ အဃိန့ၣ်နၤ မ့ၢ်ဝဲလဲၣ်နၤဒ့မုၣ် ကၠီမ့ၢ်ဝဲလဲၣ်နၤ ကၠီနတဲလၢခါအံၤဒ်ပှၢ်မ့ၢ် နတဲဂ့ၤသးဟီဧါ တဲဝဲ တဲဂ့ၤသးဝဲလဲၣ်နၤ တဲဝဲဒ့မုၣ် ကၠီန့ၣ်တဲတထံၣ်ထံလီၤ ကၠီတဲခံထံၣ်သၢထံၣ်တဲတမုာ်ဘၣ် တဲဝဲနၤ မ့မ့ၢ်လၢအဝဲဒၣ်မိၤဆိဖါတီၢ်ဘ့ၣ်န့ၣ် နသုတဲမနုၤလဲၣ် သုခံဂၤယဲ ယနၢ်ဃုချုးယံနီၤ တဲဝဲ တဲနၢ်မံၤဝဲလၢနၤကၠီဧၢ တဲဒၣ် ပတဲမ့ၢ်တဲတကိးလၢယၤအံၤ တဲဝဲဒၣ် တမါယံမၤနီၢ်ဧါ, ဖီအီၣ်မ့ၤဖီအီၣ်ထံနၤ ထုးမ့ၢ်ယါထုးမ့ၢ်ဝံၤလံနၤဝဲန့ၣ်, မ့မ့ၢ်တဝီသးပှၢ်န့ၣ် ကဆၢထၢၣ်လံနၤ, တဝီသးပှၢ်န့ၣ် ကဆၢတူၢ်ကဆၢထၢၣ်လံနၤဝဲဒၣ်. တဝီသးပှၢ်တဲဒၣ်လံ ဖိဒိၣ်ကၢ်လံၤဧၢ, သုကဆၢထၢၣ်လံဧါ တဲဝဲဒၣ်, ကဆၢထၢၣ်လံဧါ တဲဝဲ, ဖါတံၢ်ဧၢ တဲဝဲ, အဃိန့ၣ် တနံၤညါအံၤန့ၣ်မ့ၢ် ပမၤယံာ်မၤနီၢ်သးတဂ့ၤနီၤ, အဃိန့ၣ် ဖဲသးမုၢ်ဟါကီး အဝဲဒၣ်ဒ့မုၣ်န့ၣ် အကၠီန့ၣ်သံန့ၣ် ပကဘၣ်လဲၤခူၣ်ဒီး ပဘၣ်လဲၤခူၣ်အီၤမး, အဃိန့ၣ် ပကဘၣ်မၤဂူာ်မၤဂ့ၤအဃိန့ၣ်နီၤ, ပတမၤယံာ်မၤနီၢ်သးလၢၤဘၣ် တဲဝဲဒၣ်, အဃိန့ၣ် ပလဲၤလၢဒ့မုၣ်န့ၣ်ဟံၣ်အီၤ တဲဝဲ, လဲၤဟီ လဲၤဟီ မ့ၢ်ကၠီဖါတံၢ်ဧၢ, လဲၤဒၣ်န့ၣ်နီၤ, လဲၤဝဲ လဲၤဝဲ လဲၤဝဲယါ, လဲၤတုၤလၢဒ့မုၣ်န့ၣ်ဟံၣ်န့ၣ်နီၤ, လဲၤတုၤဝဲယါ, တဲဒၣ်ဒ့မုၣ်တ့ပာ်ဒၣ် တဲမၤဂူာ်မၤဂ့ၤဘၣ်တၢ်ဝံၤလီၤယါ, ကတဲာ်ကတီၤတၢ်လၢအဂုၤအချ့လံနီၤ, အဃိန့ၣ်နီၤ, ကုလီၤနုာ် ကုလီၤနုာ်ဝံၤလၢာ်လံနီၤ, အဝဲတနၤနၤညါအံၤညါနီၤ တမၤယံာ်မၤနီၢ်သးလၢၤဘၣ်နီၤ, အိၣ်ဝဲဒၣ် တနၣ်ရံၣ်မးတနၣ်ရံၣ်, တနၣ်ရံၣ်မးတနၣ်ရံၣ်, မုၢ်ဝါထီၣ်တလီၤလံနီၤ တဘ့ၣ်ဒီး တဲဒၣ်ဒုး တဲဒၣ်ဖါတံၢ်ဧၢ, တဲဒၣ်တနံၤညါအံၤန့ၣ် ပအိၣ်ဒၣ်တခံသီသၢသီလံနီၤ, ပတမၤဘူၣ်ပတမၤတၢ်နီတမံၤဘၣ်ယါအံၤဒုးယၤ တဲဝဲဒၣ်, အဃိန့ၣ် တၢ်ဝံတၢ်နါဒုးန့ၣ် ကယံာ်ယံာ်ကဟဲကိးကဟဲအီၣ်ဝဲတဝီကဝီဖိခဲလၢာ်လီၤ, အဃိန့ၣ်နီၤ မ့ၢ်ယဲ တဲဒၣ် ဖိဒိၣ်ခွါဧၢ, ပမ့ၢ်မၤတမံၤမံၤ ပမ့ၢ်ဃူကိၢ်ထီၣ်ပူၤကိၢ်ဖးတမံၤမံၤဒီး အဃိန့ၣ်ဧါ, တၢ်ဝံတၢ်နါဒုးလၢခံလၢလာ်ဒီး တအိၣ်ဘၣ်လၢၤတဂ့ၤ အဃိန့ၣ်နီၤ, ပကတဲာ်ကတူကတီၤလီၤ မ့ၢ်ကျိခံပှၤသူပှၤသၣ် မ့ၢ်မတၤဒ်လဲၣ် ပကဘၣ်ဟးဃုလီၤ အဃိန့ၣ်ဧါနီၤ, တဲဝဲဒ်န့ၣ် မၤယံာ်မၤနီၢ်ဘၣ်နီၤ, လဲၤကၠီၤထီၣ်လၢမ့ၤဘိၣ်ထံဘိၣ်န့ၣ်ဧါ, ပကလဲၤလၢပှၢ်ပူၤလီၤ တဲဝဲ, တၢ်လီၢ်န့ၣ် အိၣ်ဖဲတီၤလဲၣ် တီဖဲတီၤလဲၣ်ဧါနီၤ, လဲၤဝဲဒၣ်လံနီၤ တခံဂၤန့ၣ်နီၤ, လဲၤဝဲမးလဲၣ်, လဲၤဝဲ လဲၤဝဲမးလဲၣ်နီၤ, လဲၤဝဲ လဲၤဝဲ လဲၤဝဲလံနီၤ, တုၤလီၤလၢပှၢ်တဘ့ၣ်န့ၣ်လီၤလံနီၤ, ပှၢ်ဖးဒိၣ်ဖးဒိၣ်ကံနီၤ, အိၣ်ပၠးလၢသ့ၣ်ထူၣ်သၢထူၣ်န့ၣ် ဖးဒိၣ်ကံနီၤ, အိၣ်ပၠးလၢ ထိၣ်ဖိဒံၣ်ဖိမ့ၢ်လံၣ်ဖိကိးမ့ၢ်နီၤ ဒုးကိးဖိန့ၣ် ကံကံကၢ်ကၢ်ကလၢ်ပၢ်နီၤ, လဲၤဝဲမးတနံၤမးတနံၤ, လဲၤဝဲတနံၤမးတနံၤနီၤ အဃိန့ၣ် မ့မ့ၢ်လၢတၢ်ယိၤတၢ်ပျဲၤတဒုန့ၣ် တၢ်ဝံတၢ်နါတဒုန့ၣ်ဧါနီၤ, အိၣ်နဖးယံာ်ကံ အတၢ်လီၢ်တီၤန့ၣ်နီၤ, အတၢ်လီၢ်တီၤန့ၣ် ဝဲတလဲၤထူၣ်ပူၤတထံၣ်ချုးဘၣ်နီၤ, ဘၣ်မနုၤလၢအတ့ထီၣ်ဝဲလၢတၢ်အူတၢ်ပီ တ့ထီၣ်ဝဲဒၣ်လၢ အလူအလီၢ်ဧါ, ပှၤမ့ၢ်လဲၤတဂၤဂၤဒီး ဝဲတထံၣ်ဘၣ်, ဝဲလဲၤခံဂၤဝဲတထံၣ်ဘၣ် တၢ်လီၢ်တီၤန့ၣ်မးနီၤ. အဃိန့ၣ်ယါ မ့မ့ၢ်လၢအဝဲဒၣ် မိၤဆိဖါတီဘ့ၣ်န့ၣ် မိၤဆိအဝဲဒၣ် ဖါလဲၢ်နၢ်န့ၣ်မးနီၤ, အဝဲဒၣ် ကွၢ်ဝဲဒၣ်တထံၣ်ပူၤတထံၣ်အနီတမုာ်နီတမံၤ ထံၣ်ဝဲဒၣ်လၢတၢ်အၢၣ်ခံဆွံလီၤ ထံၣ်ဝဲဒၣ်န့ၣ်မးနီၤ, ဘှ့ၣ်လီၤပာ်ယါန့ၣ်မး ဟးဃုဝဲအဂုၤ ဟးဃုက့ၤဝဲတဘၣ်ဘၣ် မ့ၢ်တၢ်လီၢ်တၢ်ကျဲအိၣ်ဖဲလဲၣ်နီၤ အဝဲတဲဝဲ တဲဒၣ်ဒီး မိၤဆိဖါလဲၢ်နၢ်ဧၢ တဲဒၣ် ပဟဲတုၤပဟဲတုၤလဲၣ်လံ ပတထံၣ်ပူၤထံၣ်လၢနီတမံၤဒီး ဘၣ်ကဘၣ်မၤပူၤကဘၣ်မၤကျဲလဲၣ် တၢ်ကျဲဒီးပတထံၣ်လၢၤ တဲဝဲဒၣ်ဒီး မၤယံာ်မၤနီၢ်ဝဲလဲၣ် တဲဒၣ်ဒီး ကွၢ်စဝါထံၣ်မး တဲဒၣ်ဒီး ယပၢ်တဲဒၣ်ယၤ လၢညါခါန့ၣ်မး တဲဒၣ် နမ့ၢ်ဟးလၢပှၢ်ပူၤပှၢ်ကျါန့ၣ်မး တဲဝဲဒၣ် အဝဲဒၣ်နမ့ၢ်ထံၣ်သ့ၣ်လၣ်အူသ့ၣ်လၣ်လၢတမံၤမံၤလၢ်လၢ်န့ၣ်မး တဲဝဲဒၣ်ဒီး နဃ့ထူကဖၣ်လၢ အဝဲဒၣ်တဖီခိၣ်မး တဲဒၣ်အဃိန့ၣ်န့ၣ် နဃ့ထူကဖု ဃ့ထူကဖၣ်န့ၣ်မး တဲဝဲဒၣ် တကၠိၢ်တလီၢ်န့ၣ် ဘၣ်သ့ၣ်သ့ၣ်မး နမ့ၢ်ဒွံးထီၣ်ဖဲပှၤနမဲာ်သၣ်ချံပူၤန့ၣ်မး နကထံၣ်လၢတၢ်ဖိတၢ်လံၤဧါ မ့မ့ၢ်လၢ ပှၤတဝူပှၤတဝါ မ့မ့ၢ် ပှၢ်ပူၤပှၢ်ကျါ လဲၤပူၤလဲၤကျဲဧါ တဲဒၣ်ယါန့ၣ်မး ပှၤသးပှၢ်လၢညါန့ၣ် တဲဝဲယါန့ၣ်မး တဲဝဲယါဒၣ် မ့ၢ်ဧါ တဲဝဲဒၣ် မ့ၢ်ကၢ်ဒီး ပလဲၤဟံးကွၢ် သ့ၣ်လၣ်တဂၤ တဘ့ၣ်ခံဘ့ၣ် ပထူကဖၣ်တဖီခိၣ်ဘျီယါ နမၤယံာ်မၤနီၢ်ဝဲနီၤ ထူကဖၣ်လၢဒွံးလီၤဝဲဒၣ်သူမဲာ်သၣ်ဘျီယါ ထံၣ်ဝဲဒၣ်လၢလ့ကိပူၤတဆူန့ၣ်နီၤ လ့ကိပူၤတဆူန့ၣ်ဧါ မၤယံာ်မၤနီၢ်ဘၣ်နီၤ ဝဲဒၣ်အိၣ်တၢ်ဝံတၢ်နါဖးဒိၣ်စုတဒုဧါနီၤ ခဲန့ၣ် မ့မ့ၢ်တၢ်ဝံတၢ်နါဖးဒိၣ်စုန့ၣ်ဧါနီၤ ပှၤ အကပူၤအကပၤန့ၣ်ဧါ ကွၢ်ဝဲဒၣ်ယါ ဝဲဘၣ်ဃးဝဲဒၣ်လဲၤဒၣ်န့ၣ် မုၢ်ဟါလံမးနီၤ ကွၢ်ဝဲဒၣ်မုၢ်ဟါတၢ်ခံးဒီးကန့ၣ်ထံၣ်ဧါနီၤ ကွၢ်ဝဲဒၣ်ယါအကပူၤကပၤန့ၣ်ဧါ အိၣ်ကနဲလၢအဝဲဒၣ် နဒုးလဲ ပှၤကညီဃံယၤမ့ၢ်တၢ်ဖိတၢ်လံၤအဃုအဃံယၤဒီဒူၣ်ဒီထၢနၤ ကွၢ်ဝဲဒၣ်န့ၣ် ကွၢ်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 ဝဲဒၣ်ယါ နကွၢ်ဝဲဒၣ်န့ၣ် တဲဒၣ်လၢ တၢ်ဒုးအမံၤဟဲ တဲဝဲတၢ်ဝံတၢ်နါဒုးအမံၤဟဲအဃိန့ၣ် အမံၤလီၤယၤ တမၤယံာ်မၤနီၢ်ဘၣ်ဘၣ် တဲဒၣ်ပလဲၤပကၠီၤပကၠီၤဃဲၤဃဲၤလီၤယၤ ဖဲသးမံၤအတခါန့ၣ်ယါ တဲဝဲဒၣ် မၤသူမၤနီၢ်သးတဂ့ၤ တဲဝဲဒၣ်ခဲခဲနၤ အမံၤခါန့ၣ်ယါ တဲဝဲ တီတီခိၣ်သၣ်ဃံန့ၣ်မး တဲကခးလဲၤကျိခိၣ်န့ၣ်မး ပှၤခးလီၤထီၣ်ဘၣ်မ့ၢ်ဧါ အဃိန့ၣ်မ့ၢ် ကျိခိၣ်န့ၣ် မၤယံာ်မၤနီၢ်ဘၣ် တဲဝဲဒၣ် ယကဆၢပူၤဆၢကျိထံၣ် တဲဝဲဒၣ်, ယကဆၢပူၤဆၢကျိတဲ ကကွၢ်ထီၣ်လၢဖျၢၣ်ဒီး ယကခးခိၣ်သၣ်ဃံတတီၤခိၣ်နူာ်န့ၣ် ဘၣ်သံဝဲတဲဝဲ. အဃိန့ၣ် တမၤယံာ်မၤနီၢ်လၢၤဘၣ် လဲၤပကၠီၤမး လဲၤပကၠီၤ, လဲၤပကၠီၤဝံၤမး လဲၤပကၠီၤနၤ လဲၤပကၠီၤဝဲယါ လဲၤပကၠီၤ လဲၤပကၠီၤဝဲယါ, ဝဲပညိၣ်လီၤဝဲဒၣ် လၢအဝဲဒၣ် မ့မ့ၢ်တၢ်ဝံတၢ်နါဒုန့ၣ် တနီၣ်သူၣ်တနီၣ်သးဘၣ်နီၤ မံၤနီၤ အဃိန့ၣ် လဲၤပကၠီၤဝဲဒၣ်ဒ်တဲကမၣ်စဲး sorry လီၤနီၤ. ဝဲလဲၤပကၠီၤဒၣ်ယၤ ဝဲပညိၣ်ထီၣ်လၢကနမၤယံာ်မၤနီၢ်သးဝဲ ဒွံးထီၣ်လၢကျိခိၣ်ကျိခံန့ၣ်ဧါ, လၢလၢဖျၢၣ်န့ၣ်နၤ ဒွံးထီၣ်ဒ်နၤ, ပှၤခးဝဲဒၣ်တၢ်တၢ်, မ့မ့ၢ်လၢအဝဲဒၣ် တၢ်ဝံတၢ်နါတဒုန့ၣ်မးနီၤ ပှၤကသူကညီၤလီၤလံဧါ, တကၠိတလီၢ်န့ၣ် ကိးအူကိးဖးနၤ စံၣ်တမှံစံၣ်ကၠီၤကျိၤလံနီၤ တကၠိတလီၢ်န့ၣ်ဧါ, သးကိးအူသးကိးတဲဖးယါ, သံဝဲန့ၣ်နၤ, သံလံနၤ ဝဲဒၣ်ယၤ, နတဲဘူးတဲက့ၤတၢ်ဒ်ယူၤတဲတၢ်လီၤဘၣ်နၤ ဝဲန့ၣ် တၢ်မုာ်တၢ်ခုၣ်ပျီၣ်လံနၤ ဝဲန့ၣ်နၤ က့ၤတုၤဒၣ်လၢဝဲဒၣ် ပကတဲလၢအချ့မးနီၤ က့ၤတုၤဝဲဒၣ်လၢဝဲဒၣ် သဝီဖိလၢန့ၣ် ဖျၢၣ်လံမး အဃိန့ၣ် သဝီသးပှၢ်အိၣ်န့ၣ်ယၤနီၤ က့ၤတုၤဒၣ်လံနၤ က့ၤတုၤဒၣ် က့ၤတုၤဝဲလံဒီး တဲသဝီသူၣ်က့သးပှၢ်ဧၢ တဲဝဲဒၣ် ယဟးက့ၤတုၤ ယဟးက့ၤတုၤလံ တဲဝဲဒၣ်, တဲဒၣ်ဒီး အံၤ သူၣ်ခုသးခုတပှၢ် သဝီဒ်ဝဲသဝီဖိသ့ၣ်ယါ ဟဲဝံၤဟဲနၤ ဟဲဝံၤနၤဟဲလံနၤဝဲဒၣ် မၤယံာ်မၤနီၢ်လီၤဘၣ်နၤ တၢ်စံးဘျုးဒၣ် မိၤဆိဖးလဲၢ်နၢ်မိၤဆိဝဲဒၣ်တီၢ်ဘ့ၣ်ခံဂၤန့ၣ်နၤ, တၢ်စံးဘျုးနဖးဒိၣ်စုဖးဒိၣ်တၢ်နၤ ပတဲဒၣ်ချ့မးနၤ, အိၣ်ဝဲဒၣ်ဖဲန့ၣ်တနံၤတဖၢဖၢ တနံၤတဖၢဖၢနၤ ပကတဲလၢအချ့မးနၤ, မ့မ့ၢ်လၢဖးလဲၢ်နၢ်လၢဖးတီၢ်ဘ့ၣ်န့ၣ်ဧါနီၤ ကတဲာ်ကတီၤလိာ်သးဒံးဘၣ်နၤခါန့ၣ်နီၤ တဘၣ်သးက့ၤဒံးဘၣ်နီၤ မ့မ့ၢ်လၢဖးလဲၢ်နၢ်တဲလီၤမိၤဆိဖးတီၢ်ဘ့ၣ်လံ တဲဒၣ်ဒီး မိၤဆိဖးတီၢ်ပူၤဖးတီၢ်ဘ့ၣ်ဧၢ ခဲခဲအံၤဒ်န့ၣ် မ့ၢ်က့ၤန့ၣ်ဧါနီၤ ကက့ၤပှဲၤဂၤလဲၣ် တဲဒၣ်ခဲခဲအံၤန့ၣ်, မ့ၢ်က့ၤဒီးပက့ၤခံဂၤဒီး တဲဝဲဒၣ်ဒီး က့ၤဂုာ်က့ၤခံဂၤဝဲလဲၣ်နၤ တဲဒၣ်ဒီး, မ့မ့ၢ်ယၤန့ၣ်မး တဲဒၣ် ယကအိၣ်ဖဲသဝီဖျၢၣ်အံၤလီၤမး အဃိန့ၣ်, အဃိန့ၣ်ဘၣ် မ့ၢ်မနုၤလၢနဘၣ်အိၣ်သဝီဖျၢၣ်, တၢ်ဒ်နထံၣ်နီၣ်ပာ်သဝီ သဝီဖိမုၣ်ဒုဒုမ့ၢ်လၢ သဝီသးပှၢ်ဖိမုၣ်ဒုဒုမ့ၢ်ဝဲလဲၣ်နၤ, အလါ နတဲပမဲာ်စူၤပမဲာ်စးယဲ နသ့ၣ်ညါလီၤဒီး ပကွၢ်ဂ့ၤလီၤထါလံဒီး, ကဲ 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 တဲမုၢ်တဲတကိးဒၣ်ဝံၤဘျီဒုယါနီၤ ပမၤကတၢၢ်ခဲအံၤလီၤနီၤ ပှၤ မ့ၢ်ကနၣ်